တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်ဒ်တၢ်ခွဲးတၢ်ယာ်တၢ်ဆၢကတီၢ် အဒိၣ်အါန့ၣ် ကစၢ်ယွၤစိာ်ဆၢခီဖျိပှၤ ဒီးပနုာ်လီၤဘၣ်ကဒီးဆူ လါမၢ်ၡး အခီၣ်ထံးတနွံ အဃိဒီးသးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ် တချုးလၢပလဲၤဒံးဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်ဒီး ပဝဲယွၤအပှၤမုၣ်ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ယ့ၣ်ၡူးခရံာ်သးဘူးလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ်ပဝဲယွၤအပှၤမုၣ် ကိးဒံနီၢ်ဂၤဒဲးလၢသရိာ်စိမိၢ်ပူၤမ့ၢ်ဂ့ၤ, ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အါဒံအါတီၢ်အဂီၢ်ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးအိးထီၣ်တၢ်ဘါကွဲမုာ်ယွၤန့ၣ်လီၤ. ပှၤလၢအအိၣ်ဝဲဆိးဝဲလၢမူခိၣ်ဧၢ, ယကျ့ထီၣ်ယမဲာ်ဆူနၤလီၤ. ကွၢ်ကွၢ်, ဒ်အခ့အပှၤပိာ်ခွါအမဲာ်ကွၢ်ဆူအကစၢ်ပိာ်ခွါအစုအသိး, ဒ်အခ့အပှၤပိာ်မုၣ်အမဲာ်ကွၢ်ဆူအကစၢ်မုၣ်အစုအသိးန့ၣ်, ပမဲာ်ကွၢ်ဆူယွၤပကစၢ်အအိၣ်ဒ်န့ၣ်အသိး, တုၤအသူၣ်ကညီၤသးကညီၤပှၤလီၤ. ဃ့ဘါထုကဖၣ်ကွဲမုာ်ယွၤ လၢပရၢတၢ်အဲၣ်တၢ်သးကညီၤ ပၢ်သးစီဆှံယွၤပကစၢ်ဧၢ, ပသးပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢပသးသမူတၢ်လဲၤပူၤ မ့ၢ်ကွၢ်ကဒါက့ၤ အိၣ်ပှဲၤမးဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးအဘူးကတၢၢ်လီၤ. မုၢ်နၤဒီးတနၤညါစ့ၢ်ကီး ကစၢ်ယွၤပူၤမံပှၤ, ဒီးပဖုသ့ၣ်နီၣ်ထီၣ်ဘၣ်က့ၤ, ဒီးပထံၣ်န့ၢ်စၢ်ဆူတၢ်ဘၣ်တ့ဃံလၤ, ဒီးအဒိၣ်ကတၢၢ်ပဒိးန့ၢ်ဘၣ်တၢ်မူအသါ, လၢပကမူဒီးမၤလၤကပီၤဘၣ်ကစၢ်ယွၤ, ပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤကပီၤ ဒီးတၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးအကတၢၢ်ဂီၤဒီးကတီၢ်နၣ်ရံၣ်အံၤ, ပဝဲဖိမုၣ်ဖိခွါယွၤပှၤဂီၢ်မုၢ် ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်တၢ်သဘျ့, ဒ်မ့ၢ်ကစၢ်မုၢ်နံၤစီဆှံခီၣ်ထံးတနံၤအသိး, ပကသူၣ်ဘူၣ်သးစူၤစ့ၢ်ခီၣ်ထံးမဲာ်ညါ, ဒ်သိးပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ, ခီဖျိတၢ်ဟံးန့ၢ်က့ၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ခီဖျိလၢတနံၤညါအံၤ ပသးသမူပတၢ်လဲၤ လၢပကစိာ်မူဆိၣ်ဂ့ၤအီၤအဂီၢ်န့ၣ်လီၤ. အဃိသတးဒီးကစၢ်ဧၢ, ဂီၤဒီးကတီၢ်နၣ်ရံၣ်အံၤ, ကစၢ်ယွၤကလုၢ်ကထါလၢကကတိၤတၢ်ဒီးပှၤ, ကစၢ်ကဖှူကစၢ်ယွၤအဖိမုၣ်လၢယွၤသးမုၣ်စီဆှံ, ဒီးတၢ်လၢစံးကတိၤဝဲတမံၤဒီးကိးမံၤဒဲး ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကကဲထီၣ်သးအတၢ်ဂံၢ်တၢ်ဘါ လၢပဝဲပှၤနၢ်ဟူတၢ်ကိးဒံနီၢ်ဂၤဒဲးအဂီၢ်, ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညးလၢကဘၣ်တၢ်ဘိးဘၣ်သ့ၣ်ညါအီၤ, ဒီးဆှၢထီၣ်အီၤဆူစ့ၢ်ခီၣ်ထံးမဲာ်ညါအံၤ, ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပတၢ်အိၣ်မူ, ဒီးပကမ့ၢ်ကစၢ်ဖိခွါသ့ၣ်တဖၣ်လၢမူမၤလၤကပီၤကစၢ်ယွၤလၢပတၢ်အိၣ်မူခါဆူညါအပူၤအါန့ၢ်ဒိၣ်န့ၢ်ဒံးအလီၢ်, ကသ့န့ၣ်ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, တနံၤညါအံၤ ပသးသမူပတၢ်လဲၤပဒိးအလီၢ်လၢကစၢ်စုပူၤလီၤ. ဝံသးစူၤ အိၣ်ဖှိၣ်မၤစၢၤပှၤပၢပၢပှၤ, ထူၣ်စုနဲၣ်ကျဲပှၤဒ်တၢ်ဘၣ်ကစၢ်သးအသိးန့ၣ်တက့ၢ်. ဒီးဒ်န့ၣ်အသိး လၢပတၢ်ဘူၣ်ထီၣ်ဘါထီၣ်ကစၢ်တတီၤညါအံၤ, တၢ်ပီးတၢ်လီ စဲးဖီကဟၣ်လၢပသူလၢ်စိးကါအီၤတမံၤဒီးကိးမံၤဒဲး, တၢ်ခဲလၢာ်ကဘၣ်လီၢ်ဘၣ်စးဝဲ, ပုၢ်ဒ့မုၣ်သရၣ်မုၣ်လၢအံးထွဲကွၢ်ထွဲ ဒီးရၤလီၤန့ၢ်ပှၤတၢ်ကစီၣ်သ့ၣ်တဖၣ်တမံၤဒီးကိးမံၤဒဲး, တၢ်ခဲလၢာ်ကလဲၤသးဂ့ၤဝီကဘၣ်လီၢ်ဘၣ်စး, ကစၢ်ယွၤကဟ့ၣ်အီၤတၢ်ကူၣ်သ့ဖးတၢ်သ့ၣ်ညါနၢ်ပၢၢ်, အဒိၣ်ကတၢၢ်ကစၢ်ယွၤကသူလၢ်စိးကါလၢကယွၤဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်လဲၤထီၣ်ထီၣ်အပူၤ, ဒီးဒ်န့ၣ်အသိး ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, စဲးဖီကဟၣ်တမံၤဒီးကိးမံၤဒဲးလၢပသူလၢ်စိးကါအီၤအံၤန့ၣ်, ကစၢ်ယွၤကပၢပၢၢ်ဘၣ်က့ၤအီၤ, ဒီးတကးဒံးဘၣ် တၢ်ခဲလၢာ်ကဘၣ်လီၢ်ဘၣ်စးသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤပကစၢ်ဧၢ, ဒိၣ်ကတၢၢ်ပဝဲယွၤအပှၤမုၣ်သ့ၣ်တဖၣ်လီၤ. ပသူၣ်ဘူၣ်သးစူၤစ့ၢ်ခီၣ်ထံးမဲာ်ညါ, ဒီးပဝဲပဟဲတၢ်သူၣ်ဘူၣ်သးစူၤစ့ၢ်ခီၣ်ထံးမဲာ်ညါအံၤ, ပဝဲတနီၤနီၤ ပကအိၣ်ဒီးပတၢ်ဝံတၢ်ယိး, ပကအိၣ်ဒီးပတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်, ပကအိၣ်ဒီးပတၢ်ကီတၢ်ခဲသ့ၣ်တဖၣ်, ဒီးပဝဲပှၤဟီၣ်ခိၣ်ဖိ ပမ့ၢ်တထံၣ်သ့ၣ်ညါဘၣ်ဆၣ်သနာ်က့ဒီး တအိၣ်သဒၢလၢကစၢ်အမဲာ်ညါဘၣ်. အဃိသတးဒီးကစၢ်ဧၢ, ပဃ့သကွံာ်ညါလၢ ကစၢ်ယွၤကဝံစၢၤယိးစၢၤက့ၤ ပဝဲဒီပုၢ်ဒီဝဲၢ်သ့ၣ်တဖၣ်ပတၢ်ဝံတၢ်ယိး, ဒီးအဒိၣ်ကတၢၢ် ပကမ့ၢ်ကစၢ်ဖိခွါသ့ၣ်တဖၣ်လၢ တီၣ်ထီၣ်ပတၢ်ဝံတၢ်ယိးလၢကစၢ်ယွၤအလိၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ, ဒီးပကနာ်န့ၢ်ကစၢ်ယွၤလၢလၢပှဲၤပှဲၤ, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါ, ဒီးကယဲၢ်တၢ်အိၣ်မူလၢကစၢ်ယွၤဆှၢပှၤအံၤန့ၣ် ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤဟံးပစု, ဒီးလဲၤတၢ်ဒ်တၢ်ဘၣ်ကစၢ်ယွၤသးသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးစီဆှံယွၤပကစၢ်ဧၢ, ဒီးတဂီၤဒီးကတီၢ်နၣ်ရံၣ်အံၤ ပတၢ်ဘူၣ်တၢ်ဘါ, ပတၢ်ရဲၣ်တၢ်ကျဲၤ, ပတၢ်သူၣ်ဘူၣ်သးစူၤစ့ၢ်ခီၣ်ထံးမဲာ်ညါအံၤန့ၣ် ပဒိးအလီၢ်လၢကစၢ်ယွၤစုပူၤလၢာ်ဆ့လီၤ. ဝံသးစူၤ သိၣ်ပှၤသူပှၤဘှီပှၤဒ်တၢ်ဘၣ်ကစၢ်ယွၤသးအသိး, ဆၢကတီၢ်နၣ်ရံၣ်လၢအိၣ်လီၤတဲာ်တဖၣ်, မုၢ်နံၤမုၢ်သီလၢအိၣ်လီၤတဲာ်တဖၣ် ပဒိးလၢကစၢ်စုပူၤလီၤ. ပၢပၢၢ်ပှၤဒ်တၢ်ဘၣ်နသးအသိးန့ၣ်တက့ၢ်. တမ့ၢ်လၢပတၢ်ဂ့ၤတၢ်ဝါ ဒီးပတၢ်တီတၢ်လိၤအဃိဘၣ်. မ့ၢ်တခီပဒိးသန့ၤထီၣ်ပသးလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤ ဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဂီၤဒီးကတီၢ်နၣ်ရံၣ်အံၤ, ပဝဲယွၤအပှၤမုၣ်ကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤသကိး, ထါသးဝံၣ်န့ၣ် တုၤဝဲဒၣ်လၢအသီ 419, ထါသးဝံၣ်အသီတုၤဝဲဒၣ်လၢ 419, ယ့ၣ်ၡူးဒိးဘျၢအသး အိၣ်ဝဲဒၣ်သၢဆၢ ဒီးပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသကိးကိးဆၢဒဲး ဒီးပဃ့ကညးစ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢကဆှၢပှၤလၢ ထါသးဝံၣ်တဘျီညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤမူကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤယွၤ ခီဖျိတၢ်သးဝံၣ်မ့ၢ်ဂ့ၤ, ပစံးဘျုးစ့ၢ်ကီး ဖံဖံသရၣ်မုၣ်လၢဆှၢပှၤလၢတၢ်ဒ့, ဒ်န့ၣ်အသိးစံးဘျုးဘၣ်က့ၤ ပခိၣ်ပနၢ်မိၢ်ပၢ်သရၣ်သမါလၢဆှၢပှၤလၢတၢ်သးဝံၣ်တဘျီညါအံၤစ့ၢ်ကီးန့ၣ်လီၤ. ဒီးဂီၤဒီးကတီၢ်နၣ်ရံၣ်အံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢ ကစၢ်ယွၤကလုၢ်ကထါ လၢကလုၢ်အီၣ်လုၢ်အီပှၤ လၢမ့ၢ်ဝဲဒၣ် ပသရၣ်မုၣ် ဆှံညီဆၢအစုပူၤ လၢဂီၤဒီးကတီၢ်နၣ်ရံၣ်အံၤန့ၣ်လီၤ. အဃိသတးဒီး တၢ်ဆၢကတီၢ်လၢအိၣ်လီၤတဲာ် ပဒိးအလီၢ်လၢကစုပူၤ, ဒီးဒ်န့ၣ်အသိးပဝဲယွၤပှၤကိးဒံနီၢ်ဂၤဒဲး ပကိးထီၣ်စ့ၢ်ကီးပသးအတြဲၤ, ဒီးပကဒိကနၣ်ဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသး, မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢပဝဲကိးနီၢ်ဒဲးအလိၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢမုၢ်ဂီၤဒီးနၣ်ရံၣ်အံၤန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. လၢတဂီၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ဃုထၢပာ်ယဲလံာ်စီဆှံခံဆၢ လၢဖျါဝဲဒၣ်ဖဲ ယိၤဘးအဆၢဒိၣ် 1 အဆၢဖိ 7 တုၤလၢ 12, ဒီးခံထံၣ်တတီၤန့ၣ် ဖျါဝဲဒၣ်ဖဲ 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9 န့ၣ်လီၤ. ဖဲယိၤဘးအဆၢဒိၣ် 1 အဆၢဖိ 7 တုၤလၢ 12 န့ၣ် သးပှၢ်ဖျါထီၣ်ဒ်အံၤစ့ၢ်ကီးန့ၣ်လီၤ. ဒီးယွၤစံးဘၣ်မုၣ်ကီၤလံၢ်, နဟဲလၢလဲၣ်? ဒီးမုၣ်ကီၤလံၢ်စံးဆၢယွၤဒီးစံးဝဲဒၣ်, လၢယဟးဝ့ၤဝီၤတၢ်လၢဟီၣ်ခိၣ်ချၢ, ဒီးလဲၤတၢ်က့ၤတၢ်လၢအချၢလီၤ. ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘး, ပှၤလၢအလၢအပှဲၤ, ဒီးအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ်, နကွၢ်ထံအီၤလၢနသးစ့ၢ်ကီးဧါ. ဒီးမုၣ်ကီၤလံၢ်စံးဆၢယွၤဒီးစံးဝဲဒၣ်, စီၤယိၤဘးပျံၤယွၤလၢတၢ်ကလီကလီအဂီၢ်စ့ၢ်ကီးဧါ. နမၤကရၢဝးတရံးအီၤ, ဒီးဝးတရံးအဟံၣ်, ဒီးဝးတရံးကယဲၢ် လၢအအိၣ်ဒီးအီၤတခီလၢ်လၢ်တမ့ၢ်ဘၣ်ဧါ. နဆိၣ်ဂ့ၤအစုအတၢ်မၤ, ဒီးအတၢ်ဖိတၢ်လံၤအါထီၣ်ဂီၢ်ထီၣ်လၢအကိာ်ပူၤလီၤ. မ့မ့ၢ်ယူာ်ထီၣ်လၢ်နစု, ဒီးထိးကယဲၢ်တၢ်လၢအအိၣ်ဒီးအီၤ, ဒီးကဆိၣ်မးနၤလၢနမဲာ်သၣ်ပူၤလီၤ. ဒီးယွၤစံးဘၣ်မုၣ်ကီၤလံၢ်, ကွၢ်ကွၢ်, ကယဲၢ်တၢ်လၢအအိၣ်ဒီးအီၤခဲလၢာ်န့ၣ် အိၣ်ဝဲလၢနစုပူၤလီၤ. ထဲနတဘၣ်ယူာ်ထီၣ်ဘၣ်နစုဆူအလိၤဘၣ်. ဒီးမုၣ်ကီၤလံၢ်ဟးထီၣ်ဝဲလၢယွၤအမဲာ်ညါလီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9 န့ၣ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9. ကီၢ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၢ်ရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤကွံာ်ဝဲလီၤ. အိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒီးတြီအဝဲဒၣ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢသုဒီပုၢ်ဝဲၢ်ခဲလၢာ် ဘၣ်တၢ်နးတၢ်ဖှီၣ်တမံၤဃီအံၤလၢဟီၣ်ခိၣ်ချၢလီၤ. တၢ်ဘျုးဒိၣ်မးန့ၣ်လီၤ. ဒီးအဆိကတၢၢ်န့ၣ် အဲၣ်ဒိးစံးဒ်လီၤ. ဖဲပကနၢ်ဟူဘၣ်ပဝဲကိးနီၢ်ဒဲးန့ၣ်လီၤ. တၢ်သးဝံၣ်ဖိတယုၢ်စံးဝဲဒၣ်လၢ ပတအိၣ်မူဘၣ်လၢနံၣ်လၢကထိကလးဘၣ်. ဘၣ်ဆၣ်သနာ်က့ ပကလဲၤခီဖျိဘၣ် ပတၢ်အိၣ်မူတၢ်လွဲၢ်တၢ်မၤသးသ့ၣ်တဖၣ်အံၤန့ၣ် တဘျီဘျီကမုာ် တဘျီဘျီကဖီၣ်ဝဲဒၣ်, ဒီးပဘၣ်လဲၤခီဖျိဝဲဒၣ်တၢ်လွဲၢ်အါမးလၢအအိၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ်လီၤ. ဒီးပမ့ၢ်ကွၢ်က့ၤတၢ်မၤအသးလၢဟီၣ်ခိၣ်ချၢ တၢ်လွဲၢ်ကလုာ်ကလုာ်လၢပဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် တဘျီဘျီကမုာ်ဝဲအိၣ်ဝဲအသိးန့ၣ် တဘျီဘျီကဖီၣ်ဝဲ, ဒီးတဘျီဘျီကကဲထီၣ်တၢ်သူၣ်ခုသးခုလၢပဂီၢ်အသိးန့ၣ် တဘျီဘျီကကဲထီၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤတၢ်နးတၢ်ဖှီၣ်လၢပဂီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်ပှၤကိးနီၢ်ဒဲးလီၤ. တၢ်လၢပဟီၣ်ခိၣ်ဒီတဖျၢၣ်ဒ်န့ၣ်အသိး သးကဝါဒီတဘ့ၣ်ညါအံၤန့ၣ် ဘၣ်တၢ်တ့အီၤလၢကစၢ်ယွၤ, ဒီးခီဖျိလၢကစၢ်ယွၤန့ၣ်မ့ၢ်ဝဲဒၣ် ဟီၣ်ခိၣ်တဘ့ၣ်အံၤ အစုတၢ်ဘၣ်တ့အဃိန့ၣ် ပထံၣ်ဘၣ်လၢအဝဲသ့ၣ်ညါဝဲဒၣ် အစုတၢ်ဘၣ်တ့ကိးမံၤဒဲး လီၤတံၢ်လီၤဆဲး စးထီၣ်လၢအစုတၢ်ဘၣ်တ့အဒိၣ်ကတၢၢ်လၢပဝဲဒၣ်ပှၤကူပှၤကညီမ့ၢ်ဂ့ၤ, ဒီးတၢ်ဖိတၢ်လံၤဆၣ်ဖိကီၢ်ဖိတၢ်လၢအအိၣ်လၢအပူၤခဲလၢာ်န့ၣ် သ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးပထံၣ်ဘၣ်လၢ ကစၢ်ယွၤတ့လီၤတၢ်အကျါန့ၣ် တၢ်အိၣ်သဃဲၤလိာ်အသးန့ၣ်လီၤ. ဒ်အမ့ၢ်ဝဲဒၣ်တၢ်ကပီၤမ့ၢ်ဂ့ၤ တၢ်ခံးမ့ၢ်ဂ့ၤ ဒ်န့ၣ်အသိး ပထံၣ်ဘၣ်လၢ တၢ်အိၣ်သဃဲၤလိာ်အသး တၢ်ကိၢ်မ့ၢ်ဂ့ၤ တၢ်ခုၣ်မ့ၢ်ဂ့ၤ ဒ်န့ၣ်အသိးလၢပဝဲတဂၤဘၣ်တဂၤလၢပတၢ်တူၢ်ဘၣ်ပတၢ်ကွၢ်ဆၢၣ်မဲာ်အဖီခိၣ် ဒ်အမ့ၢ်ဝဲဒၣ် တၢ်သူၣ်ခုသးခုမ့ၢ်ဂ့ၤ တၢ်သူၣ်အုးသးအုးမ့ၢ်ဂ့ၤ တၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လဲၤသဃဲၤသဃဲၤလိာ်အသးစ့ၢ်ကီးန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်ဖဲလံာ်စီဆှံစ့ၢ်ကီးပာ်ဖျါဝဲလၢကစၢ်ယွၤတ့လီၤတၢ်ခဲလၢာ်အကျါန့ၣ် ပှၤလၢအအိၣ်ပာ်ဝဲဒၣ်လၢထံလၢသီဒ်အမ့ၢ်ဝဲဒၣ် မုၣ်ကီၤလံၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးမုၣ်ကီၤလံၢ်အခီၣ်ထံးခီၣ်ဘိန့ၣ်န့ၣ် လံာ်စီဆှံပာ်ဖျါဝဲဒၣ်မ့ၢ်ပှၤဟဲလီၤတဲာ်လၢမူခိၣ်စ့ၢ်ကီးန့ၣ်လီၤ. ဒီးအိၣ်ဒီးတၢ်ပာ်သူၣ်ပာ်သး လၢအမ့ၢ်ဝဲဒၣ်အဝဲန့ၣ် န့ဆၢၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ် ဖျါဝဲဒၣ်ဖဲဝံယၡါယၤအဆၢဒိၣ် 14 အဆၢဖိ 13 န့ၣ် ပကထံၣ်ဘၣ်လၢအဝဲအိၣ်ဒီးတၢ်ပာ်သူၣ်ပာ်သးလၢပာ်ထီၣ်ထီအသး ဒီးမ့ၢ်ပှၤတဂၤလၢထိၣ်လီၤအသးဒီးယွၤလၢအသးပူၤန့ၣ်လီၤ. ဒီးဆိကမိၣ်လီၤအသးလၢအမ့ၢ်ဝဲဒၣ်ပှၤလၢအထီၣ်ဘး ဒ်ယွၤတဂၤအသိး, ဒ်န့ၣ်အသိးန့ၣ် အဝဲ ပထံၣ်ဘၣ်လံာ်စီဆှံပာ်ဖျါလၢအဝဲ အလီၢ်ပစိာ်ပာ်ဝဲဒၣ်အလီၢ်ပစိာ်လၢ ကစၢ်ဟးအိၣ်ဖီအိၣ်သ့ၣ်တဖၣ်အဖီခိၣ်ဒီး ဆ့ၣ်နီၤဝဲဒၣ်လၢကစၢၢ်ကလိသ့ၣ်တဖၣ်အဖီခိၣ်စ့ၢ်ကီး, ဒီးပထံၣ်ဘၣ်လၢ အဝဲန့ၣ်န့ၣ် ခီဖျိလၢပာ်ထီၣ်ထီအသးထဲသိးဒီးယွၤအဃိသတးန့ၣ် အဝဲန့ၣ်ပထံၣ်ဘၣ်လၢ ဒီးအိၣ်စ့ၢ်ကီးဒီး ဒ်န့ၣ်အသိးန့ၣ် အိၣ်စ့ၢ်ကီးဒီးအတၢ်စိတၢ်ကမီၤန့ၣ်လီၤ. ဒီးတၢ်စိတၢ်ကမီၤန့ၣ် တဘျီတခီၣ်န့ၣ် အဝဲပာ်ဖျါအသးမၤအသးဒ်သိးလၢပှၤဂ့ၤတဂၤအသိးစ့ၢ်ကီးန့ၣ်လီၤ. ဒီးတၢ်ခံးအစိကမီၤအိၣ်ဒီးအီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိး အဝဲအိၣ်ဒီးစိကမီၤအသိးန့ၣ် ဘၣ်ဆၣ်သနာ်က့ တၢ်လၢတအိၣ်ဝဲဒီးအီၤတမံၤန့ၣ် မ့ၢ်ဝဲဒၣ် အဝဲအုၣ်က့ၤခီၣ်က့ၤတၢ်တသ့စ့ၢ်ကီးဘၣ်န့ၣ်လီၤ. ဒီးအန့ဆၢၣ်န့ၣ်မ့ၢ်ဝဲဒၣ်လၢ မ့ၢ်ဝဲဒၣ် ပှၤတဂၤလၢ အခုအဆှါ ဒီးထီဘိန့ၣ် အဝဲကွၢ်နီၢ်ကွၢ်ဃါဝဲဒၣ်ကစၢ်ယွၤဖိသ့ၣ်တဖၣ် ဒ်သိးကထုးလီၤဖးကွံာ်ဝဲဒၣ်ဒီးကစၢ်ယွၤ, ဒီးဖဲလၢပှၤကူပှၤကညီသ့ၣ်တဖၣ်န့ၣ် အဝဲသူၣ်အုးသးအုးဒီး တၢ်ပာ်သးမ့ၢ်တဒ်သိးဒ်န့ၣ်အသိး မ့ၢ်အိၣ်လၢတၢ်အ့ၣ်လိာ်ဆိးက့အလီၢ်န့ၣ် အဝဲသ့ၣ်တဖၣ်န့ၣ် သးခုဝဲဒၣ်ဒိၣ်နီၢ်မးန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢကဝဲၤနုာ်ဆူတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ဖဲလၢအဝဲဒိးဘျၢထံဝံၤန့ၣ် ဘၣ်တၢ်လ့ပစီ ဒိးဘၣ်တၢ်လ့ပစီ ခီဖျိလၢမုၣ်ကီၤလံၢ် ဒီးမုၣ်ကီၤလံၢ်လ့ပစီအီၤန့ၣ်လီၤ. ပထံၣ်ဘၣ်လၢအဝဲမ့မ့ၢ်ယွၤအဖိတဂၤ ထဲအံၤန့ၣ် ဘၣ်တၢ်လ့ပစီထဲန့ၣ် ပဝဲလၢအမ့ၢ်ဝဲဒၣ် ပှၤကူပှၤကညီသ့ၣ်တဖၣ်န့ၣ် မုၣ်ကီၤလံၢ်ကလ့ပစီပှၤသ့န့ၣ် ပသမၢအီၤအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ ဒ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲလၢအဘၣ်တၢ်လ့ပစီအကတီၢ်န့ၣ် အဝဲတိဖျိမၤနၢၤကွံာ်ဝဲဒၣ် ဒီးတြီဆၢက့ၤဝဲဒၣ် မုၣ်ကီၤလံၢ်လၢကစၢ်ယွၤကလုၢ်ကထါအသိးန့ၣ် မုၢ်မဆါတနံၤအံၤစ့ၢ်ကီးန့ၣ် ကစၢ်ယွၤ ဒ်ပကဲထီၣ်ဝဲဒၣ်ကစၢ်ယွၤအဖိအသိးန့ၣ် ကစၢ်ယွၤန့ၣ် တပာ်ဖိၣ်ဃဲပှၤဘၣ် တပာ်လီၤတဲာ်ပှၤဘၣ် မ့မ့ၢ်တခီန့ၣ် ဒ်သိးလၢပကတြီဆၢကွံာ်ဝဲဒၣ် မုၣ်ကီၤလံၢ်တဂၤအံၤအဂီၢ်န့ၣ် ပာ်လီၤန့ၢ်စ့ၢ်ကီးပှၤ အစုကဝဲၤလၢမ့ၢ်ဝဲဒၣ်ကစၢ်ယွၤကလုၢ်ကထါသ့ၣ်တဖၣ် ဒီးစုကဝဲၤလၢကဲထီၣ်ခီၣ်တဃာ်အဂ့ၤကတၢၢ်လၢပကတိဖျိမၤနၢၤဝဲဒၣ် ပဒုၣ်ပဒါလၢမ့ၢ်မုၣ်ကီၤလံၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢ တၢ်န့ၣ်ဒ်သိးအံၤအဃိန့ၣ် ကစၢ်ယွၤန့ၣ် ပထံၣ်ဘၣ်လၢအစိကမီၤဒိၣ်ထဲအံၤန့ၣ် ဘၣ်မနုၤအဃိသတးန့ၣ်န့ၣ် အဝဲမ့ၢ်မၤဟါမၢ်ကွံာ်ဝဲဒၣ် မ့ၢ်မၤလီၤမၢ်ကွံာ်ဝဲဒၣ်မုၣ်ကီၤလံၢ်သ့ ဒီးမ့ၢ်ထုးကွံာ်ဝဲဒၣ်လၢဟီၣ်ခိၣ်တဘ့ၣ်အံၤအချၢသ့ ဘၣ်ဆၣ်သနာ်က့ အဝဲပာ်ဝဲဒၣ်ဒ်န့ၣ် ဘၣ်မနုၤအဃိသတးလဲၣ်န့ၣ် ပသ့ၣ်ညါဘၣ်လၢ ဘၣ်မနုၤလၢကစၢ်ယွၤမ့ၢ်ဟ့ၣ်ဝဲဒၣ်မုၣ်ကီၤလံၢ်အခွဲး လၢကယူၢ်ထီၣ်အစုလၢပဖီခိၣ်လဲၣ်န့ၣ် တၢ်အိၣ်မၤလိသကိးလၢတၢ်ဂ့ၢ်ဖိဒ်လာ်အံၤအသိးန့ၣ်လီၤ. တၢတဘီန့ၣ်မ့ၢ်လၢ ယွၤနာ်န့ၢ်ပှၤလၢလၢပှဲၤပှဲၤအဃိန့ၣ်လီၤ. မ့ၢ်လၢကစၢ်ယွၤနာ်န့ၢ်ပှၤလၢလၢပှဲၤပှဲၤအဃိန့ၣ်လီၤ. ပမ့ၢ်ကွၢ်လၢ ဖဲမ့ၢ်ကီး လံာ်ယိၤဘးအဆၢဒိၣ် 1 အဆၢဖိ 8 န့ၣ် ပကထံၣ်ဘၣ်လၢ ကစၢ်ယွၤန့ၣ် အဝဲအုၣ်အသးလၢစီၤယိၤဘးအဂ့ၢ် ဒီးနာ်ဝဲဒၣ်စီၤယိၤဘးလၢလၢပှဲၤပှဲၤ, ဒီးသးခုဘၣ်ဝဲဒၣ် ပာ်ကဖၢလၢၤဘၣ်အသးလၢစီၤယိၤဘးန့ၣ် မ့ၢ်ဝဲဒၣ်ပှၤတဂၤလၢအဝဲနာ်န့ၢ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးဒ်ကစၢ်ယွၤအဝဲနာ်န့ၢ်ဝဲဒၣ်စီၤယိၤဘးသ့အသိးဒီး စီၤယိၤဘးန့ၣ် မ့ၢ်ပှၤတဂၤလၢ ဒ်ကစၢ်ယွၤနာ်န့ၢ်အီၤအသိးန့ၣ် အဝဲအိၣ်ဒီးကြၢးအိၣ်ဒီးတၢ်နာ်အသိးန့ၣ် ပကထံၣ်ဘၣ်လၢပဝဲဒၣ်သ့ၣ်တဖၣ်စ့ၢ်ကီး မုၢ်မဆါတနံၤအံၤန့ၣ် အလီၢ်အိၣ်လၢပကဘၣ်ခံကွၢ်စီကွၢ်လီၤက့ၤပသး, မ့ၢ်ကစၢ်ယွၤနာ်န့ၢ်ပှၤသ့လံဧါ, ဒ်န့ၣ်အသိးပမိၢ်ပပၢ် ပဟံၣ်ဖိဃီဖိသ့ၣ်တဖၣ်နာ်န့ၢ်ပှၤသ့လံဧါ, ဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်ဘၣ်ထွဲအပူၤမ့ၢ်ဂ့ၤ, ပတၢ်အိၣ်ဖှိၣ်နာ်န့ၢ်ပှၤသ့လံဧါန့ၣ် အလီၢ်အိၣ်လၢပကဘၣ်သံကွၢ်စီကွၢ်လီၤက့ၤ ခံကွၢ်စီကွၢ်လီၤက့ၤပသးန့ၣ်လီၤ. ဖဲစီၤယိၤဘးကွၢ်ဆၢၣ်မဲာ်ဘၣ်ဒီးတၢ်လ့ပစီအခါန့ၣ်န့ၣ် ပထံၣ်ဘၣ်လၢအဝဲဘၣ်တၢ်မၤကွၢ်အီၤတမံၤဘၣ်တမံၤ, ဒီးဖဲန့ၣ်န့ၣ် အဝဲတကဒံကဒါနီတစဲးဘၣ်. အဝဲအိၣ်ဂၢၢ်ကျၢၤလၢအတၢ်နာ်ယွၤအပူၤ, ဒီးခီဖျိလၢကျဲဒ်သိးအံၤအဃိန့ၣ် ကစၢ်ယွၤန့ၣ်တနာ်အီၤန့ၣ် အိၣ်ဝဲတသ့ဘၣ်. ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးန့ၣ် ကစၢ်ယွၤလၢအတ့လီၤပှၤတဂၤအံၤန့ၣ် အဝဲသ့ၣ်ညါပှၤလီၤတံၢ်လီၤဆဲး သ့ၣ်ညါပှၤထံထံဆးဆးအသိးန့ၣ် အဝဲန့ၣ်ခီဖျိလၢပမ့ၢ်အဖိအသးန့ၣ် နာ်ပှၤလၢလၢပှဲၤပှဲၤန့ၣ်လီၤ. ဒီးနာ်ပှၤလၢလၢပှဲၤပှဲၤအဃိသတးန့ၣ် ဒုးလဲၤခီဖျိပှၤတၢ်သ့ၣ်တဖၣ်အံၤဒီးနာ်စ့ၢ်ကီးဝဲဒၣ်လၢပလဲၤခီဖျိအီၤကသ့စ့ၢ်ကီးန့ၣ်လီၤ. ဖဲမၤလိဘၣ်တၢ်လၢ အဝဲ online class တခါလၢဘၣ်ဃးဒီး care and counseling လၢတၢ် session တခါအမံၤဝဲဒၣ် လၢမ့ၢ်ဝဲဒၣ် Human Nature and People Skill န့ၣ် သရၣ်မုၣ်တဂၤန့ၣ် အဝဲတမ့ၢ်ဝဲဒၣ်ပပှၤကညီကလုာ်ဘၣ်, ဘၣ်ဆၣ်သနာ်က့ အဝဲမ့မ့ၢ်ကလုာ်ဂၤ ဘၣ်ဆၣ်သနာ်က့ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်နာ်, ဖဲလၢပှၤနာ်န့ၢ်ပှၤကတီၢ်န့ၣ် တဲဝဲဒၣ်လၢ တၢ်ကတိၤလၢပတဲလၢတၢ်နာ်န့ၣ် ပှၤနာ်န့ၢ်ပှၤန့ၣ်န့ၣ် ပကဘၣ်သူၣ်လီၤအီၤန့ၣ် ဒ်သိးပှၤကနာ်န့ၢ်ပှၤအဂီၢ်န့ၣ် ပကဘၣ်ဟံးဝဲဒၣ်တၢ်ဆၢကတီၢ်ယံာ်နီၢ်မးန့ၣ်လီၤ. တမ့ၢ်လၢတၢ်ဆၢကတီၢ်ဖုၣ်ကိာ်ဖိအကတီၢ်ပူၤဘၣ်. မ့မ့ၢ်တခီန့ၣ် ဖဲလၢပှၤကနာ်န့ၢ်ပှၤအဂီၢ်န့ၣ် ပှၤစးသးပှၤ, ပှၤမၤကွၢ်ပှၤလၢတၢ်ဂ့ၢ်တမံၤဘၣ်တမံၤအဖီခိၣ်, လၢတၢ်ဂ့ၢ်န့ၣ် တမ့ၢ်လၢတၢ်ဂ့ၢ်တခါအဖီခိၣ်ဒီး နမၤလီၤနာ်နသး နအိၣ်ဒီးသကဲးပဝးရူၤသဲးလၢအဂ့ၢ်အဃိသတးဒီးပှၤနာ်န့ၢ်နၤသ့ဘၣ်. မ့မ့ၢ်တခီ လၢတၢ်ဖံးတၢ်မၤမ့ၢ်ဂ့ၤ, လၢနတၢ်အိၣ်မူပူၤမ့ၢ်တဘျီဘၣ်တဘျီန့ၣ် တၢ်ဒိးစဲးကွၢ်နၤ, ဒီးဖဲလၢနမၤနၢၤကွံာ်ဝဲဒၣ်တၢ်ဒိးစဲးအကတီၢ်န့ၣ် နသ့ၣ်ညါလီၤနသးလၢနမ့ၢ်ပှၤတဂၤလၢပှၤနာ်န့ၢ်အီၤသ့ကတီၢ်န့ၣ် နမ့ၢ်ကွ့ၢ်ကွၢ်လီၤနလီၢ်ခံန့ၣ် နကထံၣ်ဘၣ်လၢတၢ်နာ်လၢနသူၣ်လီၤတ့ၢ်အီၤတခါအံၤ လၢပှၤကနာ်န့ၢ်နၤအဂီၢ်န့ၣ် နဘၣ်သူၣ်လီၤတခါန့ၣ် တၢ်ဆၢကတီၢ်န့ၣ်ယံာ်ဒိၣ်မး. ဘၣ်ဆၣ်သနာ်က့ နမ့ၢ်တအိၣ်ဒီးတၢ်သ့ၣ်ညါလီၤက့ၤနလုၢ်နပှ့ၤ, နသ့ၣ်ညါလီၤက့ၤနတၢ်မ့ၢ်တၢ်န့ၣ် တၢ်လၢပှၤလၢနာ်န့ၢ်နၤတခါအံၤန့ၣ် တၢ်ဆၢကတီၢ်ဖုၣ်ကိာ်ဖိအကတီၢ်ပူၤန့ၣ် နမၤဟးဂီၤကွံာ်အီၤသ့စ့ၢ်ကီးန့ၣ်လီၤ. ပထံၣ်ဘၣ်လၢ စီၤယိၤဘးနီၢ်ကစၢ်ဒၣ်ဝဲ သူၣ်ထီၣ်ဘၣ်တ့ၢ်လံ တၢ်နာ်လၢပှၤကနာ်န့ၢ်အီၤအဂီၢ်န့ၣ် အဝဲသူၣ်ထီၣ်ဘၣ်ဝဲဒၣ် သူၣ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်လၢတၢ်ဆၢကတီၢ် ယံာ်ထဲလဲၣ်ဒ်ပတသ့ၣ်ညါဘၣ်. လံာ်စီဆှံစ့ၢ်ကီးတပာ်ဖျါဘၣ်. အသိးန့ၣ် ကစၢ်ယွၤနာ်န့ၢ်အီၤအသိးန့ၣ် အဝဲမ့ၢ်ပှၤတဂၤလၢ ပှၤလီၤနာ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲ လံာ် 1 မိၤၡ့အဆၢဒိၣ် 39 အဆၢဖိ 7 တုၤလၢ 12 အပူၤစ့ၢ်ကီး ပထံၣ်ဘၣ်လၢ စီၤယိၤသးအနီၢ်ကစၢ်ဒၣ်ဝဲန့ၣ်လီၤ. ဖဲလၢအဝဲဘၣ်ကွၢ်ဆၢၣ်မဲာ်ဘၣ်ဒီးစီၤပူတံဖၣ်မၤတၢ်ကလံၣ်န့ၢ်အီၤန့ၣ် ပထံၣ်ဘၣ်လၢကစၢ်မုၢ်ကလံၣ်န့ၢ်အီၤအခါန့ၣ် စီၤယိၤသးန့ၣ် အဝဲ လံာ်စီဆှံပာ်ဖျါဝဲလၢအဝဲတဲဆၢက့ၤလၢ တၢ်ဒိးန့ၢ်ယၤလၢဟံၣ်ပူၤအံၤန့ၣ်တအိၣ်ဘၣ်, ဒီးတတြီဃာ်ဘၣ်ယၤလၢတၢ်နီတမံၤဘၣ်, တြီဒၣ်ထဲနၤတဂၤဧိၤလၢနမ့ၢ်အမါအဃိန့ၣ်လီၤ. ယကမၤတၢ်အၢတၢ်သီအဒိၣ်အယိာ်တမံၤအံၤဒီး မၤကမၣ်ဘၣ်ယွၤဒ်လဲၣ်. ပသ့ၣ်ညါဘၣ်လၢအဝဲမ့ၢ်ပှၤတဂၤလၢပျံၤယွၤန့ၣ် အဲၣ်ယွၤပျံၤယွၤစ့ၢ်ကီးန့ၣ်လီၤ. စီၤယိၤသးန့ၣ် ဒ်န့ၣ်အသိး လီၤဆီဒၣ်တၢ်န့ၣ် ဒ်အကစၢ်နာ်န့ၢ်အီၤအသိးန့ၣ် အဝဲန့ၣ်န့ၣ် တမၤဟးဂီၤကွံာ် အတၢ်နာ်တမံၤအံၤ, တၢ်မ့ၢ်တၢ်ဖိတမံၤအံၤဘၣ်. မ့မ့ၢ်တခီန့ၣ် အဝဲသ့ၣ်ညါကစၢ်ယွၤလီၤတံၢ်လီၤဆဲး, ဒီးဒ်ပှၤနာ်န့ၢ်အီၤအသိးန့ၣ် အိၣ်မူဝဲဒၣ်အဂ့ၤကတၢၢ်, ဒီးပာ်ဖျါထီၣ်စ့ၢ်ကီးလၢ အမ့ၢ်ဝဲဒၣ် ယကမၤတၢ်အၢတၢ်သီအဒိၣ်အယိာ်တမံၤဒီးမၤကမၣ်ဘၣ်ယွၤဒ်လဲၣ်. အဝဲသ့ၣ်ညါဝဲဒၣ် ဒီးတီဒီးယွၤလၢတၢ်အၢၣ်လီၤလၢမ့ၢ်ဝဲဒၣ်တၢ်နာ်စ့ၢ်ကီးန့ၣ်လီၤ. ဒီးမုၢ်မဆါတနံၤအံၤတၢ်မၤအသးလၢပခိၣ်ပဃၢၤစ့ၢ်ကီး သ့ၣ်တဖၣ်စ့ၢ်ကီး ပမ့ၢ်ကွၢ်က့ၤန့ၣ် အိၣ်ထဲတၢ်လီၤပျံၤလီၤဖုးဒ်န့ၣ်အသိး တၢ်လၢအတၤတာ်ပှၤသ့ၣ်တဖၣ်န့ၣ်လီၤ. တမ့ၢ်တၢ်ညီလၢပကဘၣ်လဲၤခီဖျိအီၤ ဒီးတိဖျိအီၤအဂီၢ်ဘၣ်. ဘၣ်ဆၣ်သနာ်က့ ဒ်ကစၢ်ယွၤနာ်န့ၢ်ပှၤ ဒီးဒုးလဲၤခီဖျိပှၤအသိးန့ၣ် ကစၢ်ယွၤန့ၣ် အဝဲထီဘိအိၣ်ဒီးပှၤန့ၣ်လီၤ. ဒီးအလၢာ်အိၣ်လၢဒ်နာ်ပှၤအသိးန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢယွၤနာ်န့ၢ်ပှၤသ့စ့ၢ်ကီးန့ၣ် ကစၢ်ယွၤကလုၢ်ကထါပာ်ဖျါထီၣ်န့ၢ်ပှၤ ဒီးဒ်ပကြၢးကဲထီၣ်ဝဲဒၣ်ဒ် ကုၢ်လၢအဂ့ၤဒီးအကလုၢ်တီ ဒီးမၤသးခုဘၣ်ကစၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးတၢ်ဂ့ၢ်ခံဘီတဘီလၢဘၣ်မနုၤအဃိသတးလၢ ကစၢ်ယွၤပျဲဝဲဒၣ် မုၣ်ကီၤလံၢ်ယူာ်ထီၣ်အစုလၢပဖီခိၣ်လဲၣ်န့ၣ် မ့ၢ်ဒ်သိး ပတၢ်လဲၤခီဖျိအပူၤန့ၣ် ပတၢ်အိၣ်မူအတီၤကယိာ်ထီၣ် ဒ်န့ၣ်အသိး ကစၢ်ယွၤအလၤကပီၤကအိၣ်ဖျါထီၣ်လၢပဂီၢ်အဃိန့ၣ်လီၤ. ဒ်ထူစီမ့ၢ်ဂ့ၤ, တၢ်ဘျးပလဲမ့ၢ်ဂ့ၤ, ဒီးတၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် လၢအဝဲသ့ၣ်တဖၣ် ပမ့ၢ်ကွၢ်က့ၤထူန့ၣ် ဒ်သိးကကဲထီၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်ထူဒီး ပှၤပှ့ၤတၢ်ဖိသ့ၣ်တဖၣ်ကသးစဲဘၣ်အီၤအဂီၢ်န့ၣ် အဝဲကဘၣ်လဲၤခီဖျိဝဲဒၣ်မ့ၣ်အူအကိၤသ့ၣ်တဖၣ် ဒ်န့ၣ်အသိး လၢမ့ၢ်ဝဲဒၣ် ပသ့ၣ်ညါဘၣ်လၢတၢ်ဘျးပလဲသ့ၣ်တဖၣ်စ့ၢ်ကီး ကဘၣ်လဲၤခီဖျိဝဲဒၣ် တၢ်ဘၣ်ဃူအီၤကီကီခဲခဲ နးနးကျ့ကျ့စ့ၢ်ကီးန့ၣ်လီၤ. ကဘၣ်လဲၤခီဖျိဝဲဒၣ် တၢ်မ့ၢ်တဲလၢအဝဲသ့ၣ်အကျိာ်စ့ၢ်ကီး တၢ်ကီတၢ်ခဲလၢ နဃူအီၤတမ့ၢ်တၢ်ညီဘၣ်, နဘၣ်ဃူအီၤလၢတၢ်ကတံာ်တၢ်ဆူၣ်ကီကီခဲခဲ ဒ်န့ၣ်အသိး ထူသ့ၣ်တဖၣ်စ့ၢ်ကီး တၢ်ဘၣ်ပှ့ၤအီၤလၢမ့ၣ်အူ နးနးကျ့ကျ့စ့ၢ်ကီးန့ၣ်လီၤ. ပထံၣ်ဘၣ်အီၤ ဒ်န့ၣ်အသိး ပဝဲတဂၤဘၣ်တဂၤလၢပတၢ်အိၣ်မူအပူၤစ့ၢ်ကီးန့ၣ် လၢပတၢ်အိၣ်မူန့ၣ် ပကမ့ၢ်ပှၤလၢအမၤနၢၤတၢ်တဂၤအဂီၢ်န့ၣ် ပတမ့ၢ်လၢပအိၣ်လၢပလီၢ်ဒီးပကဲထီၣ်သ့ဘၣ်. မ့မ့ၢ်တခီန့ၣ် ပဘၣ်ကွၢ်ဆၢၣ်မဲာ်ဘၣ်ဒီး တၢ်ဆီၣ်သနံး တၢ်မၤကွၢ် တၢ်လဲၤခီဖျိ တၢ်ဒိးစဲးသ့ၣ်တဖၣ်, ဒီးတၢ်သ့ၣ်တဖၣ်အံၤန့ၣ် ပလဲၤခီဖျိအီၤမ့ၢ်န့ၢ်န့ၣ် ပကဲထီၣ်ဘၣ်ဝဲ ပကဲထီၣ်ပတၢ်အိၣ်မူန့ၣ် မ့ၢ်ပှၤသ့ၣ်တဖၣ်လၢမၤနၢၤတၢ်အသိးန့ၣ် ကစၢ်ယွၤစ့ၢ်ကီးသးခုဘၣ်လၢပဃိ, ဒီးကစၢ်ယွၤအလၤကပီၤစ့ၢ်ကီးအိၣ်ဖျါထီၣ်ဝဲလၢပဃိန့ၣ်လီၤ. ပမ့ၢ်ကွၢ်ဖဲ ပကထံၣ်ဘၣ်လၢစီၤဒၤဝံးဘၣ်နီၤ, အဝဲအတၢ်အိၣ်မူန့ၣ် အဝဲပမ့ၢ်ကွၢ်က့ၤန့ၣ် အဝဲမ့ၢ်ဝဲဒၣ်ပှၤကွၢ်သိ ပှၤပတီၢ်မုၢ်တဂၤန့ၣ်လီၤ. ဒီးလၢအဝဲအတၢ်ဖံးတၢ်မၤန့ၣ် ခီဖျိလၢကွၢ်သိအသးန့ၣ် တနံၤဘၣ်တနံၤ တကတီၢ်ဘၣ်တကတီၢ်န့ၣ် အဝဲကကွၢ်ဆၢၣ်မဲာ်ဘၣ်ဒီးတၢ်မံၤလၢ်အဒူလၢအမ့ၢ်ဝဲဒၣ်ခ့ယုၢ်မ့ၢ်ဂ့ၤ, ဒ်န့ၣ်အသိး တၢ်မံၤလၢ်အဂုၤအဂၤ တၢ်သူသ့ၣ်တဖၣ်မ့ၢ်ဂ့ၤ, ဒီးအတၢ်ဟဲမၤပျံၤမၤဖုးဝဲဒၣ်အသိသ့ၣ်တဖၣ်န့ၣ်လီၤ. ဒီးဖဲလၢအဝဲကွၢ်သိဒ်န့ၣ်အကတီၢ်န့ၣ် တၢ်မံၤလၢ်မ့ၢ်ဟဲန့ၣ် အဝဲဒ်သိးအသိတဖၣ်ကပူၤဖျဲးအီၤန့ၣ် ကဘၣ်တြီဆၢကွံာ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢ တၢ်ဒူတၢ်ဃိၤလၢအဟဲမၤပျံၤမၤဖုးအတၢ်ဖိတၢ်လံၤတဖၣ်န့ၣ် အဝဲကဘၣ်တြီဆၢမၤနၢၤဝဲဒၣ်န့ၣ် ဒ်ပှၤကညီအသိးန့ၣ် တဘျီတခီၣ်န့ၣ် ကပျံၤတၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲနာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ, ဒီးလၢအဝဲတၢ်ကွၢ်သိအပူၤန့ၣ် တိဖျိမၤနၢၤကွံာ်ဝဲဒၣ် တၢ်မံၤလၢ်အဒူသ့ၣ်တဖၣ်အသိးန့ၣ် လၢအဝဲတၢ်အိၣ်မူအပူၤစ့ၢ်ကီး ကွၢ်ဆၢၣ်မဲာ်ဘၣ်ဒီး ပတဲလၢ ပှၤလၢအမ့ၢ်ဝဲဒၣ်စီၤကၤလံယါတဂၤစ့ၢ်ကီးန့ၣ်လီၤ. ဒီးစီၤကၤလံယါန့ၣ် ဖဲလၢအဝဲဘၣ်ကွၢ်ဆၢၣ်မဲာ်ဝဲဒ်သိးန့ၣ်အကတီၢ်န့ၣ် အဝဲလၢအတၢ်ပာ်သူၣ်ပာ်သး စီၤဒၤဝံးန့ၣ် အဝဲသ့ၣ်ညါဝဲဒၣ်လီၤ. ဖဲလၢအဝဲကွၢ်ဆၢၣ်မဲာ်ဘၣ်ဒီးဆၣ်ဖိကီၢ်ဖိ ဒီးတၢ်မံၤလၢ်အဒူသ့ၣ်တဖၣ်အပူၤဒၣ်လဲာ် ကစၢ်ယွၤမၤဆၢတ့ၢ်လံအီၤအသိးန့ၣ် အဝဲနာ်ဝဲဒၣ်လၢစီၤကၤလံယါတဂၤအံၤစ့ၢ်ကီး ကစၢ်ယွၤကမၤပူၤမၤဖျဲးအီၤလၢအစုပူၤန့ၣ်လီၤ. အဃိန့ၣ် ပထံၣ်ဘၣ်လၢ အဝဲဒ်နာ်ကစၢ်ယွၤအသိး ဒီးအဝဲမၤဝဲဒၣ် အဝဲနာ်ကစၢ်ယွၤအသိးန့ၣ် အဝဲတလဲၤတၢ်လၢအဂံၢ်အဘါဘၣ်. မ့မ့ၢ်တခီန့ၣ် အဝဲလဲၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ် ပထံၣ်ဘၣ်လၢအဝဲမၤနၢၤကွံာ်ဝဲဒၣ် စီၤကၤလံယါအံၤ လၢ ကစၢ်ယွၤအစိကမီၤလၢအဖျါဝဲဒၣ်လီၤလိၢ်လီၤလးစ့ၢ်ကီးန့ၣ်လီၤ. ဒီးပှၤဟ့ၣ်လ့ၣ်ဖိအတၢ်ကတိၤတဘီ စံးဝဲဒၣ်လၢ ပမၤလိတၢ်လၢကၠိတမ့ၢ်ဘၣ်, ဒီးလၢပသးသမူအတၢ်လဲၤ ပတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးန့ၣ် ပမၤလိတၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဘၣ်သ့ၣ်ညါလၢမုၢ်မဆါတနံၤပကွၢ်ဆၢၣ်မဲာ်ဘၣ် တၢ်လဲၤခီဖျိသ့ၣ်တဖၣ်အံၤန့ၣ် တမ့ၢ်လၢကထုးလီၤဃံးကွံာ်ပှၤ ကထုးယံၤကွံာ်ပှၤ လၢပဖီတၢၣ်ဘၣ်. မ့မ့ၢ်တခီန့ၣ် မ့ၢ်ဒ်သိးလၢ ကဒုးအါထီၣ်ပှၤ ကဒုးယိာ်ထီၣ်ပတၢ်သ့ၣ်ညါပတၢ်နၢ်ပၢၢ် ဒ်န့ၣ်အသိး ကဒုးယိာ်ထီၣ်ဝဲဒၣ် ပတၢ်စူၢ်တၢ်နာ် ဒီးပတၢ်အိၣ်မူအတီစ့ၢ်ကီးန့ၣ်လီၤ. မ့မ့ၢ်ကွၢ်က့ၤစီၤယိၤဘးန့ၣ် အဝဲလဲၤခီဖျိဘၣ်တၢ်ကီတၢ်ခဲအါမး တၢ်နးတၢ်ဖှီၣ်အါမး ဒီးတၢ်မၤကွၢ်တၢ်ဆီၣ်သနံးတဖၣ်န့ၣ် ဒိၣ်နီၢ်မးစ့ၢ်ကီးန့ၣ်လီၤ. ကီခဲလၢအဝဲအဂီၢ်လီၤ. ဘၣ်ဆၣ်သနာ်က့ အဝဲန့ၣ်တကဒံကဒါလၢအတၢ်နာ်ယွၤအပူၤဘၣ်. အတံၤသကိးသ့ၣ်တဖၣ်မ့ၢ်ဂ့ၤ, အမါမ့ၢ်ဂ့ၤ, အတၢ်တဲအီၤ ဒီးမၤဟးဂူာ်ဟးဂီၤအီၤအသးဒ်သိးအသး ကဟးဂီၤကွံာ်လၢကစၢ်ယွၤအပူၤလီၤ. ဘၣ်ဆၣ်သနာ်က့ အဝဲသ့ၣ်ညါဝဲ ကစၢ်ယွၤအသးတဟးဂီၤလၢအဝဲအဖီခိၣ်အသိးန့ၣ် အဝဲန့ၣ်သ့ၣ်ညါဝဲဒီး ပမ့ၢ်ကွၢ်လၢယိၤဘးအဆၢဒိၣ် 23 အဆၢဖိ 10 ပူၤန့ၣ် အဝဲတဲဝဲဒၣ်, ဘၣ်ဆၣ်ဒီးသ့ၣ်ညါကျဲလၢယပိာ်လီၤ. တုၤအမၤကွၢ်ယၤဝံၤဒီး ယကကဲထီၣ်ဒ်ထူဧိၤလွဲဧိၤအသိးန့ၣ်လီၤ. စီၤယိၤဘးအဝဲကလၢာ်ဘၣ်ဝဲဒၣ် တၢ်မၤကွၢ်အီၤလၢတၢ်အိၣ်မူသ့ၣ်တဖၣ်အံၤန့ၣ် ဒ်သိးအတၢ်အိၣ်မူအတီၤကဒိၣ်ထီၣ်ထီထီၣ်, ဒီးဒ်သိးယွၤလၤကပီၤကအိၣ်ဖျါထီၣ်တခီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီ လၢကတီၢ်တဘီန့ၣ်မ့ၢ်ဝဲဒၣ် ယွၤအဲၣ်ဒိးဆိၣ်ဂ့ၤအါထီၣ်ပှၤအဃိန့ၣ်လီၤ. ဘၣ်မနုၤလၢကစၢ်ယွၤပျဲဝဲဒၣ်မုၣ်ကီၤလံၢ်ပာ်ထီၣ်စုလၢပဖီခိၣ်လဲၣ်န့ၣ် မ့ၢ်လၢကစၢ်ယွၤအဲၣ်ဒိးဆိၣ်ဂ့ၤအါထီၣ်ပှၤအဃိန့ၣ်လီၤ. ပမ့ၢ်ကွၢ်က့ၤစီၤယိၤဘးန့ၣ် တူၢ်ဘၣ်ဝဲဒၣ် ဖဲလၢအဝဲတူၢ်ဘၣ်ဝဲဒၣ် တၢ်သ့ၣ်တဖၣ်အံၤဝံၤအလီၢ်ခံန့ၣ် ပထံၣ်ဘၣ်လၢအဝဲတိဖျိမၤနၢၤဝဲဝံၤအလီၢ်ခံန့ၣ် ကစၢ်ယွၤန့ၣ်ဆိၣ်ဂ့ၤအါထီၣ်လီၤ. ဒီးလံာ်စီဆှံပာ်ဖျါဝဲလၢကစၢ်ယွၤဆိၣ်ဂ့ၤအါထီၣ်အီၤအံၤန့ၣ် ဆိၣ်ဂ့ၤအါထီၣ်အီၤဒိၣ်န့ၢ်ဒံး လၢအဝဲဘၣ်ဆိၣ်ဂ့ၤတ့ၢ်အလီၢ်ခံဆးန့ၣ်လီၤ. ဒီးတၢ်ဆိၣ်ဂ့ၤထူထူတီတီသ့ၣ်တဖၣ်န့ၣ် လူၤပိာ်ထွဲအခံန့ၣ် ဂုာ်ထံၣ်ဘၣ်လၢလံာ်စီဆှံပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးစီၤယိၤသးအနီၢ်ကစၢ်ဒၣ်ဝဲစ့ၢ်ကီး ပမ့ၢ်ကွၢ်က့ၤန့ၣ် တဘျီအခါန့ၣ်မ့ၢ်ဝဲဒၣ်ပှၤပတီၢ်မုၢ်ဖိတဂၤ လၢဘၣ်ကွၢ်ဆၢၣ်မဲာ်ဘၣ်ဝဲဒၣ်ဒီး တၢ်ကွၢ်ဆၢၣ်မဲာ်အါမံၤ ဒီးတၢ်တာ်အါမံၤလၢဟံၣ်ဖိဃီဖိ ဒီးအဖံဘူၣ်ညၣ်တံၢ်လၢအမ့ၢ်အသွံၣ်ထံ အသွံၣ်ထံတံၢ်နီၢ်လၢအမ့ၢ်ဝဲဒၣ်ဟံၣ်ဖိဃီဖိအကျါဒၣ်လဲာ်န့ၣ် ပထံၣ်ဘၣ်လၢအဝဲ ဘၣ်တၢ်မၤကွၢ်အီၤဒီးဘၣ်တၢ်ဆါလီၤကွံာ်အီၤစ့ၢ်ကီးန့ၣ် တၢ်တမံၤန့ၣ် အဝဲကကီခဲလၢအဝဲအဂီၢ်ဒိၣ်မး ဒီးအသးကဘၣ်ဒိစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ အဝဲမ့ၢ်ကွၢ်ဆၢၣ်မဲာ်ဘၣ် တၢ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ အဝဲနာ်ကစၢ်ယွၤအကျဲ ကစၢ်ယွၤတၢ်တိာ်လၢအဝဲအဖီခိၣ်ဒီး တပျဲဝဲဒၣ်မုၣ်ကီၤလံၢ်အစုလၢ ယူာ်ထီၣ်အစုလၢအဖီခိၣ်အံၤန့ၣ် မၤနၢၤကွံာ်အီၤဘၣ်. မ့မ့ၢ်တခီန့ၣ် အဝဲ လဲၤခီဖျိဝဲဒၣ် မၤနၢၤကွံာ်ဝဲဒၣ် လၢယွၤအဂံၢ်ဘါအဃိန့ၣ် အဝဲတၢ်အိၣ်မူလၢခံကတၢၢ်န့ၣ် ပထံၣ်ဘၣ်လၢ ကဲထီၣ်ဝဲဒၣ်တၢ်ဆိၣ်ဂ့ၤအကျဲစၢၤလၢဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်ကတိၤလၢခံဒ်လဲၣ်အသိးန့ၣ်လီၤ. ဘၣ်မနုၤအဃိသတးလၢကစၢ်ယွၤန့ၣ် ဟ့ၣ်ဝဲဒၣ်မုၣ်ကီၤလံၢ်တၢ်ပျဲ ဟ့ၣ်ဝဲဒၣ်မုၣ်ကီၤလံၢ်အခွဲး လၢမုၣ်ကီၤလံၢ်ကယူာ်ထီၣ်အစုလၢပဝဲဒၣ်သ့ၣ်တဖၣ် ပဖီခိၣ်လဲၣ်န့ၣ် ဒ်ကစၢ်ယွၤန့ၣ်သ့ၣ်ညါဝဲဒၣ် ပမ့ၢ်အဖိတံၢ်နီၢ်လီၤ. သ့လီၤပှၤန့ၣ်သ့ၣ်ညါပှၤလီၤတံၢ်လီၤဆဲးအဃိန့ၣ် အဝဲနာ်ပှၤလၢလၢပှဲၤပှဲၤ ဒီးဒ်ကစၢ်ယွၤနာ်ပှၤအသိးန့ၣ် ပကမ့ၢ်သကိးပှၤလၢ ကြၢးလီၤနၤ ဒ်န့ၣ်အသိး ဒ် ပလဲၤခီဖျိတၢ် လၢမုၢ်မဆါတနံၤ ပကွၢ်ဆၢၣ်မဲာ်ဘၣ်တၢ်လၢတဒ်သိးလိာ်သးအပူၤန့ၣ်န့ၣ် ပဘၣ်သ့ၣ်ညါဝဲဒၣ် လၢတၢ်လဲၤခီဖျိသ့ၣ်တဖၣ်န့ၣ် တမ့ၢ်ဒ်သိးလၢ ကစၢ်ယွၤပျဲမုၣ်ကီၤလံၢ် ကဟဲဆီၣ်ဘံၣ်ဆီၣ်ဘၢပှၤမၤဟးဂူာ်ဟးဂီၤပတၢ်အိၣ်မူ ဒီးပနီၢ်သးတီဘၣ်. မ့မ့ၢ်တခီန့ၣ် ပနီၢ်သးတီကယူာ်ထီၣ်ကဒိၣ်ထီၣ်ဆူၣ်ထီၣ် ဒ်န့ၣ်အသိးန့ၣ် ဒီးပကအိၣ်မူ ဒီးဖဲလၢပမ့ၢ်အိၣ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲဒ်န့ၣ်အကတီၢ်န့ၣ် ပကသူၣ်ဘူးအါထီၣ်ပသးဒီးကစၢ်ယွၤ ဒီးပကသ့ၣ်ညါအါထီၣ်ဝဲဒၣ် တၢ်သန့ၤသးလၢယွၤအလုၢ်အပှ့ၤ ဒီးယွၤလၤကပီၤကအိၣ်ဖျါထီၣ်လၢပဂီၢ် ဒ်န့ၣ်အသိးန့ၣ် လၢပကွၢ်ဆၢၣ်မဲာ်ဘၣ်တၢ်ဝံတၢ်သ့ၣ်တဖၣ်အံၤဝံၤအလီၢ်ခံ တၢ်ဒိးစဲးသ့ၣ်တဖၣ်ဝံၤအလီၢ်ခံန့ၣ် တၢ်မၤနၢၤအဖီတၢၣ်သ့ၣ်တဖၣ်န့ၣ် အိၣ်ခိးကွၢ်လၢ်ပှၤ ဒီးတၢ်ဆိၣ်ဂ့ၤထူထူတီတီလၢယွၤအအိၣ်န့ၣ် ဘၣ်တၢ်ကတဲာ်ကတီၤပာ်လၢကစၢ်ယွၤန့ၣ် ကဲထီၣ်စ့ၢ်ကီး မ့ၢ်စ့ၢ်ကီးဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်ဂီၤဒီးနၣ်ရံၣ်အံၤန့ၣ်လီၤ. မ်ပကမ့ၢ်ပှၤသ့ၣ်တဖၣ် လၢမၤသးခုဘၣ်ကစၢ်ယွၤ ဒီးအိၣ်ဂၢၢ်ကျၢၤလၢတၢ်နာ်ယွၤအပူၤ ဒီးသ့ၣ်ညါဝဲဒၣ် ကစၢ်ယွၤတၢ်တိာ်လၢပဝဲဒၣ်သ့ၣ်တဖၣ်အဂီၢ် ဒီးပကဒိးန့ၢ်ဘၣ်ဝဲဒၣ်တၢ်ဆိၣ်ဂ့ၤအါအါဂီၢ်ဂီၢ်လၢကစၢ်ယွၤအအိၣ်တက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢမုၢ်ဂီၤဒီးနၣ်ရံၣ်အံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးနီၢ်ဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢဂီၤဒီးကတီၢ်နၣ်ရံၣ်န့ၣ်နီၤ, ယနာ်သပှၢ်တၢၢ်လၢ ကဲထီၣ်သးအံၣ်တၢ်ဂံၢ်တၢ်ဘါ ဒီးကဲထီၣ်စ့ၢ်ကီးသးသမူအတၢ်လဲၤ ခါဆူညါအခိၣ်တဃၣ်ဂီၢ်လီၤန့ၣ် မ့ၢ်ဝဲဒၣ် ယတၢ်စံးဘျုးက့ၤ သရၣ်မုၣ်ဒိၣ်မးန့ၣ်လီၤ. ဒီးတဂီၤညါအံၤ ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်စ့ၢ်သိးကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ဒီးပဘူၣ်ထီၣ်ဘါထီၣ်ဘၣ်ပကစၢ် လၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်, ဒီးဒ်န့ၣ်အသိး စံးဘျုးဘၣ်က့ၤခိၣ်နၢ်သရၣ်သမါသ့ၣ်တဖၣ်လၢမၤသကိးတၢ်ဒီးယၤ လၢတဂီၤညါအံၤ ခီဖျိလၢတၢ်ဟ့ၣ်ဂံၢ်ဘါကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးဖံဖံသရၣ်မုၣ်လၢဆှၢပှၤလၢတၢ်ဒ့, ဒီးပပုၢ်ဒ့မုၣ်သရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ်အဂ့ၤကတၢၢ် ဒီးရၤလီၤန့ၢ်ပှၤတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးစ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤနီၤ, ပစံးဘျုးဘၣ်က့ၤ ပခိၣ်ပနၢ်သရၣ်သမါ ဒီးအဒိၣ်ကတၢၢ် ပစံးဘျုးဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢသရိာ်စိမိၢ်ပူၤမ့ၢ်ဂ့ၤ, လၢတၢ်လီၢ်အါဒံအါတီၤ, လၢဟံၣ်လၢဃီ, လၢတၢ်သးတဖျၢၣ်ဃီ, ပဘူၣ်ထီၣ်ဘါထီၣ်ဘၣ်ဒံးပကစၢ်ယွၤ လၢအမူဝဲတဂၤအံၤအဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်, ဒီးပစံးဘျုးဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါအံၤန့ၣ် ကလီၤဘၣ်လၢ သုလိၤထူးတီၤန့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဆၢကတီၢ်နၣ်ရံၣ်န့ၣ် တချုးလၢပလဲၤဒံးဆူတၢ်ထုကဖၣ် အဆၢကတီၢ်ဒံးဘၣ်ဒီး တၢ်အစိန့ၣ် သးအိၣ်ဘိးဘၣ်သ့ၣ်ညါ ပှၤလၢကဆှၢပှၤလၢတၢ်ထုကဖၣ်တဘျီညါအံၤဒုးမ့ၢ်ဝဲဒၣ် ပညါသရၣ်မုၣ်တဘိန့ၣ်လီၤ. အဃိသတးဒီးလၢတၢ်ထုကဖၣ်အဂ့ၢ်န့ၣ် ပကပာ်သူၣ်ပာ်သးဒၣ်ဝဲန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်ဒုးန့ၣ် တၢ်တၢတခါဒုးန့ၣ် ပကသ့ၣ်နီၣ်ဆၢဆၢဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတသီညါအံၤ တဂၤဒီးကိးဒံနီၢ်ဂၤဒဲး, ဒီးပမ့ၢ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါ အဃိသတးဒီး ပကသ့ၣ်နီၣ်ဆၢဆၢဘၣ်က့ၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢ 9 သီ, ဒီးဒ်န့ၣ်အသိး ပှၤလၢအချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်, ဒီးလီၤလီၤဆီဆီ ပသရၣ်မုၣ်ဆၢအဲၣ်ခုၣ် လၢအိၣ်ဝဲဒၣ်အီစထြ့လယါ အဝဲအတၢ်ဖျီပှဲၤထီၣ်ဝဲဒၣ် 13 နံၣ် အဃိသတးဒီး ပကဘါထုကဖၣ် သ့ၣ်နီၣ်ဆၢဆၢဘၣ်က့ၤ ပသရၣ်မုၣ်ဆၢအဲၣ်ခုၣ် လၢအိၣ်ဝဲဒၣ်အီစထြ့လယါ, ဒ်န့ၣ်အသိး ပတံၤသရၣ်ဒိၣ်ဆၣ်မူ အဝဲအိၣ်လၢ USA အဝဲအတၢ်ဖျီပှဲၤထီၣ်ဝဲဒၣ် 32 နံၣ်န့ၣ်လီၤ. အဃိသတးဒီး ပကဘါထုကဖၣ် သ့ၣ်နီၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢချုးန့ၢ်နံၣ်သးခုသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ထုကဖၣ်အဂ့ၢ်သီတမံၤအံၤန့ၣ် ပဒီပုၢ်ဝဲၢ်ခွါလၢအမ့ၢ်ဝဲဒၣ်စီၤတၢ်မျၢ်မူ အဝဲစ့ၢ်ကီးဒ်မိၢ်ပၢ်သ့ၣ်တဖၣ်အတၢ်ပာ်ဖျါထီၣ်ဝဲတၢ်ထုကဖၣ်အဂ့ၢ်အသိးန့ၣ် ပကထံၣ်ဘၣ်လၢပဒီပုၢ်ဝဲၢ်တဂၤအံၤ အဝဲမ့ၢ်ဒၣ်ပှၤသးစၢ် ပှၤဒိၣ်ထီၣ်သီ အိၣ်ဝဲဒၣ် 16 နံၣ်လီၤ. ဒီးခီဖျိလၢ အဝဲလၢအတၢ်ရ့မူရ့သကိး ရ့တံၤရ့သကိး ဒီးဒ်တၢ်လူၤဖဲအသးမၤဖဲအသးအဃိသတးဒီး ပထံၣ်ဘၣ်လၢ ပဒီပုၢ်ဝဲၢ်ခွါတဂၤအံၤ အဝဲ ဟးစံၣ်လီၤဝဲဒၣ်လၢဟံၣ်ပူၤ အဃိသတးဒီးဒ်သိး အဝဲကဟဲက့ၤအိၣ်ဂ့ၤလၢဟံၣ် ဒီးဒ်သိးကမ့ၢ်က့ၤပှၤလၢအနၢ်လိၤတဂၤအဂီၢ်န့ၣ် မိၢ်ပၢ်လိၣ်ဘၣ်ဝဲဒၣ်တၢ်ထုကဖၣ်နီၢ်နီၢ်လၢပကဘါထုကဖၣ်ဆၢဆၢဘၣ်က့ၤ ပဒီပုၢ်ဝဲၢ်လၢအမ့ၢ်ဝဲဒၣ် ပုၢ်ဒ့ခွါဖိလၢစီၤတၢ်မျၢ်မူတဂၤအံၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အသီတခါဒုန့ၣ် ခဲအံၤပနၢ်ဟူဘၣ် ပထံၣ်ဘၣ်လၢ ပဒီပုၢ်ဒီဝဲၢ်လၢအိၣ်ဆိးဝဲဒၣ်လၢသုးက့သၢတကပၤ ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်န့ၣ် စူၢ်ဒိၣ်မး ဒ်န့ၣ်အသိး ပနၢ်ဟူဘၣ်စ့ၢ်ကီး ပှၤဘၣ်ဒိဘၣ်ထံးသ့ၣ်တဖၣ်နာ်က့န့ၣ်အိၣ်ဝဲဒၣ် အဃိသတးဒီး ပကဘါထုကဖၣ် သ့ၣ်နီၣ်ဆၢဆၢဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ဒီးဒ်ပဃ့တ့ၢ်လံအသိးဒီးပကဃ့ဒံး အဃိသတးဒီး အံၤမ့ၢ်ဝဲဒၣ် တၢ်ထုကဖၣ်အဂ့ၢ်အကျိၤ ဒီးဒ်န့ၣ်အသိး ပသ့ၣ်ညါဘၣ်လၢ ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးတအိၣ်လၢပသိပကျါဘၣ် အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤအတၢ်လဲၤတၢ်က့ၤအဃိသတးဒီး ပကဆၢဆၢဘၣ်က့ၤ ပသရၣ်ဒိၣ် ဒီးအဆၢကတီၢ်ဘၣ် ကဟဲက့ၤတူၢ်ဘၣ်က့ၤဝဲဂ့ၤဂ့ၤဘၣ်ဘၣ် အဂီၢ်စ့ၢ်ကီးပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အဂုၤအဂၤဒုဒီး ဒ်ပသရၣ်မုၣ်နီၢ်ကစၢ်ဒၣ်ဝဲ ယွၤသးစီဆှံ နဲၣ်အီၤအသိး အဝဲကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ် ဒီးတချုးလၢပလဲၤဒံးဆူပတၢ်ထုကဖၣ်ဒံးဘၣ်န့ၣ် ပကရူၢ်ဝဲဒၣ် ပလံာ်စီဆှံမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဒီးပညါသရၣ်မုၣ်တဘိ ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကပိာ်ထွဲက့ၤအခံလၢကစၢ်ခရံာ်အတၢ်ထုကဖၣ် စူၢ်နာ်ပသးခုကျ့ထီၣ်မဲာ်ထဲတဆၢ မ့ၢ်ဝံၤဒီး ပတံၤသရၣ်ဒိၣ် ခိၣ်ဖးစ့ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, ပျၢၤကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤအဃိသတးဒီး နပာ်မူပှၤ နဟ့ၣ်ပှၤတၢ်မူအသါ, နဆှၢခီဖျိပှၤတနံၤဘၣ်တနံၤ တသီဘၣ်တသီ, တုၤလီၤကဒီးလၢလါမၤရှး 9 သီလံန့ၣ်လီၤ. ဒီးအဘူးကတၢၢ် တနၤညါအံၤ နဒုးမံပှၤ, ပမ့ၢ်ဘၣ်မုာ်မုာ်ခုၣ်ခုၣ်ဒီးတနၤညါ, ဒီးပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပအိၣ်ဒီးတၢ်ခွဲးတၢ်ယာ်လၢပကဲဃီၤဆူနခီၣ်ထံးမဲာ်ညါ သုးဘူးပသး လၢသရိာ်စိမိပူၤမ့ၢ်ဂ့ၤ, လၢဟံၣ်လၢဃီလၢဆဲးကျိးန့ၢ်တီလၢထံလီၢ်ကီၢ်ပူၤသ့ၣ်တဖၣ်တကးဘၣ်, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါဒီပုၢ်ဒီဝဲၢ် လၢထံဂၤကီၢ်ဂၤသ့ၣ်တဖၣ် အိၣ်ဝဲဒၣ်, ဒီးပပာ်ဖှိၣ်ထီၣ်ပသးလၢသးတဖျၢၣ်ဃီ, ဒီးပဘူၣ်ထီၣ်ဘါထီၣ်ဘၣ်နၤအခွဲးအယာ်အိၣ်ဝဲဒၣ်အဃိသတးဒီးတၢ်ဘျုးဒိၣ်မးလီၤ. ပၢ်သးဘိယွၤဧၢ, မ်နမ့ၢ်ဘၣ်တၢ်စံးထီၣ်ပတြၢၤမၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပဝဲသ့ၣ် ပမ့ၢ်နဖိနလံၤလၢဂံၢ်စၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးနအဲၣ်ပှၤ, နမိၢ်ဃီပှၤဆူနခီၣ်ထံးမဲာ်ညါ, တကးဒံးဘၣ် ခီဖျိလၢကစၢ်ခရံာ်အဃိ နထံၣ်ပှၤလၢပှၤအဂ့ၤ, နပာ်လုၢ်ပာ်ပှ့ၤပှၤလၢဖိအလီၢ်, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကကွၢ်ထီၣ်တၢ်ဆူနအိၣ်ဒီး ဃ့သကွံာ်ကညးနၤလၢတၢ်လၢပလိၣ်ဘၣ်သ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. ပၢ်စီဆှံယွၤဧၢ, ပတစံးဘျုးနၤဒီးပအိၣ်တသ့ဘၣ်. ပဝဲသ့ၣ်ပအိၣ်ဘၣ်လၢတၢ်လီၢ်တကဝီၤအံၤ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. အဃိသတးဒီး လၢပှၤအါဂၤဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲလၢတၢ်လီၢ်အါပူၤအါတီၤအဆၢကတီၢ်, ပအိၣ်ဘၣ်မုာ်မုာ်ခုၣ်ခုၣ်, ပဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သဘျ့အပူၤ, ပအီၣ်ဘၣ်နီၢ်သးအတၢ်အီၣ်တဂီၤဘၣ်တဂီၤလၢပတၢ်အိၣ်မူပူၤအဃိ, ပစံးဘျုးက့ၤနၤလၢသးဒီဖျၢၣ်လီၤ. မၤစၢၤပှၤဒ်သိးပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်အတၢ်အဲၣ်, ဒီးဂုာ်ကျဲးစၢး သုးဘူးသးဆူကစၢ်အိၣ်အါထီၣ်, ဟံးန့ၢ်တၢ်ဂံၢ်တၢ်ဘါလၢနီၢ်သးလၢလၢပှဲၤပှဲၤ, ပကမ့ၢ်ပှၤသ့ၣ်တဖၣ်လၢစိာ်မူစိာ်ဂဲၤကစၢ်အကလုၢ်ကထါ, ပတၢ်အိၣ်မူကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ကသ့အဂီၢ်, ဝံသးစူၤပၢပၢၢ်ဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးတဂီၤညါအံၤ, နကတိၤတၢ်ခီဖျိသရၣ်မုၣ် တၢ်ဒုးသ့ၣ်နီၣ်ထီၣ်က့ၤပှၤ, ပဝဲသ့ၣ်တဖၣ်န့ၣ် ပအိၣ်မူဘၣ်လၢဟီၣ်ခိၣ်တဖျၢၣ်အံၤအမ့ၢ်ဖံးခိၣ်, ပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲတၢ်လ့ပစီသ့ၣ်တဖၣ်အါဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့မ့ၢ်ပှၤသ့ၣ်တဖၣ်လၢသးစၢၢ်ဆၢဒီးနၤထီဘိ, အိၣ်လၢနပူၤထီဘိန့ၣ် တၢ်ကီတၢ်ခဲအိၣ်ထဲလဲၣ်, တၢ်ကိၢ်တၢ်ဂီၤအိၣ်ထဲလဲၣ်, ပကမ့ၢ်ပှၤသ့ၣ်တဖၣ်လၢ ကစၢ်ယွၤနာ်န့ၢ်ပှၤသ့, ဒီးတိဖျိမၤနၢၤတၢ်ကီတၢ်ခဲသ့ၣ်တဖၣ်လၢကစၢ်အဂံၢ်အဘါ, ဒီးပကမ့ၢ်ပှၤသ့ၣ်တဖၣ်လၢကစၢ်ယွၤဘၣ်အသးကသ့အဂီၢ်, ကစၢ်အဖိမုၣ်ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိသတးဒီး တၢ်ဘျုးဒိၣ်မးလီၤ. ဆိၣ်ဂ့ၤသရၣ်မုၣ်လၢ တၢ်သးခုကစီၣ်တၢ်ဖံးတၢ်မၤအပူၤ, လၢတၢ်အိၣ်တၢ်ဆိးတၢ်လဲၤတၢ်က့ၤအပူၤ, ကမ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ်လၢကစၢ်, ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်အါထီၣ်, ဃုာ်ဒီးဟံၣ်ဖိဃီဖိ, ဃုာ်ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးအီၤ, ဃုာ်ဒီးဝ့ၢ်လၢဒိၣ်လၢဘၣ်ထွဲဒီးအီၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသရၣ်မုၣ်အဂီၢ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးကစၢ်သးဘိဒိၣ်မး, လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ်, ဝ့ၢ်လၢဒိၣ်ခရံာ်တၢ်အိၣ်ဖှိၣ် မၤသကိးတၢ်ဒီးပဝဲသ့ၣ်ဆီထံသီခရံာ်တၢ်အိၣ်ဖှိၣ် ကိးနွံဒဲးလၢ အိၣ်ဘှံးနံၤဂီၤထၢၣ်သၢန့ၣ် အဝဲသ့ၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ရၤလီၤကစၢ်အကလုၢ်ကထါ, ဒီးမၤသကိးတၢ်ဒီးပဝဲသ့ၣ်, ဒီးဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါသ့ၣ်တဖၣ် ကိးနွံဒဲးအဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဘၣ် ဝ့ၢ်လၢဒိၣ်ခရံာ်တၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်သရၣ်, မိၢ်ပၢ်သူၣ်က့သးပှၢ်သ့ၣ်တဖၣ်, ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်, ခူဖိဝ့ၢ်ဖိသ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, အဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကီခဲကစီဒီလီၤ. ဘၣ်ဆၣ်သနာ်က့ဒီး ကစၢ်အဲၣ်ဝဲသ့ၣ် ဆှၢခီဖျိဝဲသ့ၣ်တနံၤဘၣ်တနံၤ, လုၢ်အီၣ်လုၢ်အီဝဲသ့ၣ်တနံၤဘၣ်တနံၤ, တုၤလီၤလၢဆၢကတီၢ်ခဲအံၤအဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီလၢကဟဲ တၢ်ဆၢကတီၢ်လၢကဟဲ တၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပနာ်ဒီးပသ့ၣ်ညါလၢ ကစၢ်ကအိၣ်ဒီးအဝဲသ့ၣ်ဒ်အိၣ်တ့ၢ်အသိး, ဒီးကစၢ်ကဆှၢခီဖျိအဝဲသ့ၣ်, ကစၢ်ကလုၢ်အီၣ်လုၢ်အီအဝဲသ့ၣ်, ကစၢ် ကမၤဘံၣ်မၤဘၢအဝဲသ့ၣ် ပနာ်ဒီးပသ့ၣ်ညါအဃိသတးဒီး ပစံးဘျုးဆိပာ်စၢၤကစၢ် သးဘိဒိၣ်မးလၢသးဒီဖျၢၣ်န့ၣ်လီၤ. ဆိၣ်ဂ့ၤဘၣ်ဝ့ၢ်လၢဒိၣ်ခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်ဟံၣ်ဖိဃီဖိ ပှၤဘၣ်မူဘၣ်ဒါ ကီၢ်ခိၣ်ကီၢ်နၢ်သ့ၣ်တဖၣ်, မိၢ်ပၢ်သူၣ်က့သးပှၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ကိးဒံကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကအိၣ်ဂံၢ်အိၣ်ဘါလၢနီၢ်ခိနီၢ်သး, ဒီးကမ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢကစၢ်အပူၤ ဒီးကမၤဘၣ်ဒံးတၢ်သးခုကစီၣ်, မၤလၤကပီၤဘၣ်ဒံးကစၢ်သးဘိဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤ ဒီးဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပစံးဘျုးကစၢ်သးဘိဒိၣ်မးလၢပအိၣ်ဘၣ်လၢဆီတံၢ်သီခရံာ်တၢ်အိၣ်ဖှိၣ်တဖှိၣ်အံၤအပူၤအဃိလီၤ. မ့ၢ်နတၢ်အိၣ်ဖှိၣ်လီၤ. ဒီးနပာ်လီၤစ့ၢ်ကီး နခၢၣ်စးလၢအမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် လုၢ်ဒိၣ်ပှ့ၤဒိၣ်လီၤ. မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီးလၢနီၢ်သးန့ၣ် မ့ၢ်ပှၤဒိၣ်တုာ်ခိၣ်ပှဲၤ ဒီးဟ့ၣ်လီၤသးမျးကယၤပှဲၤပှဲၤလီၤ. ခဲအံၤဆၢကတီၢ် တအိၣ်လၢပသိးပကျါဘၣ်, လၢတၢ်သးခုကစီၣ်တၢ်ဖံးတၢ်မၤအဂီၢ် အိၣ်ဒီးတၢ်လဲၤတၢ်က့ၤ ဒီးတံၤသကိးသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဒ်ပဃ့တ့ၢ်အသိးလီၤ. ပနာ်လၢကစၢ်ဆှၢအီၤဂ့ၤဂ့ၤဘၣ်ဘၣ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤ, တၢ်လဲၤတၢ်က့ၤ တၢ်ဟ့ၣ်ခီဟ့ၣ်နီၤခဲလၢာ်ခဲဆ့န့ၣ် ကစၢ်ကဖှူအီၤလၢသးမုၢ်စီဆှံ, ကစၢ်ကပၢဆှၢအီၤ, ဒီးဆၢကတီၢ်မ့ၢ်ဘၣ် ကဟဲက့ၤတုၤက့ၤဘၣ်ဝဲဂ့ၤဂ့ၤဘၣ်ဘၣ်, လၢကျဲကပိာ်ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢပသရၣ်ဒိၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်လၢဆၢထၢၣ်သဃဲၤဒီးပသရၣ်ဒိၣ်, မ့ၢ်မိၢ်တဂၤ, မ့ၢ်ဟံၣ်ခိၣ်မုၣ်တဂၤ, ဒီးမူဒါန့ၣ်ဃၢဒိၣ်မးလီၤ. တကးဒံးဘၣ်လၢနီၢ်သးစ့ၢ်ကီး မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤပသရၣ်မုၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢနီၢ်ခိနီၢ်သး, တကးဒံးဘၣ်မ့ၢ်ပှၤတဂၤလၢလုၢ်ထီၣ်သးလၢနအိၣ်အသိးဒီး, ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢအတၢ်ဖံးတၢ်မၤတၢ်သုးတၢ်ကျဲၤ ခဲလၢာ်ခဲဆ့ ကမ့ၢ်ဝဲဒၣ်တၢ်မၤလၤကပီၤနၤကသ့အဂီၢ်, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် အိၣ်စ့ၢ်ကီးဒီးဖိမုၣ်ဖိခွါခံဂၤလၢနဟ့ၣ်သါအီၤလီၤ. မ့ၢ်မိၢ်လၢကဘၣ်လုၢ်ဒုးဒိၣ်ထီၣ် ဖိမုၣ်ဖိခွါခံဂၤလီၤ. ဆိၣ်ဂ့ၤအီၤဒီးဒုးဒိၣ်ထီၣ်စၢၤအီၤ လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါကသ့အဂီၢ်, ပဃ့ဘါထုကဖၣ်န့ၣ်လီၤ. လီၤဆီဒၣ်တၢ် အထူဖိလီၤ. ဘၣ်အီကသံၣ်ကသီလီၤ. အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ပၢ်စီဆှံယွၤဧၢ, ဖိသၣ်ဆံးလီၤ တဲဝဲတသ့ဘၣ်, တၢ်ဘၣ်အီၤဒ်လဲၣ်န့ၣ် တဲဝဲတသ့ဘၣ်အဃိသတးဒီး, ပကွၢ်အီၤဒီးပသးတမုာ်စ့ၢ်ကီးဘၣ်လီၤ. နာ်က့ဒီးပနာ်ဒီးပသ့ၣ်ညါလၢနကျဲၤတၢ်အဂ့ၤကတၢၢ်လၢအဂီၢ်လီၤ. အီကသံၣ်ကသီမ့ၢ်ဝံၤ, အထူဖိကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးဒုၣ်ဒီးဒ့, ပှဲၤဒီးတၢ်သူၣ်ဖှံသးညီ ကသ့အဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်လီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲ ဘၣ်ကီၢ်မံကီၢ်ဂဲၤစ့ၢ်ကီးန့ၣ်လီၤ. မ့ၢ်လၢဖိသၣ်ဆံးတကးဒံးဘၣ် အိၣ်တဆူၣ်တချ့ကဲၣ်ဆိးဘၣ်အဃိလီၤ. အဃိဒီးပဃ့တၢ်လၢပသရၣ်မုၣ်အဂီၢ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပၢ်စီဆှံယွၤဧၢ, ပၢပၢဘၣ်အီၤလီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. အိၣ်စ့ၢ်ကီးဒီး ပသရၣ်မုၣ်လုၢ်ဒိၣ်ပှ့ၤဒိၣ် ဖံဖံဟဲလံနၤလီၤ. လၢသးပှၢ်ဆၢကတီၢ် တဘျီတခီၣ်တၢ်ဂံၢ်စၢ်ဘါစၢ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤတဂၤလၢဟ့ၣ်လီၤသးလၢ ဘီမုၢ်တၢ်သးခုကစီၣ်အဂီၢ် ခီဖျိတၢ်ဒ့ အဝဲသဲးလိနဲၣ်ယုၤပှၤ ပမၤတၢ်သးဝံၣ်မ့ၢ်တဘၣ် ပမၤ notes တဘၣ်ဘၣ် ဘၣ်ဆၣ်သနာ်က့ဒီး အဝဲသဲးလိနဲၣ်ယုၤပှၤ ထံထံဆးဆးအဃိသတးဒီး ကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်ဒိၣ်မးဒီး ပစံးဘျုးကစၢ်လၢပာ်န့ၢ်ပှၤပသရၣ်မုၣ်ဒ်အံၤအဃိန့ၣ်လီၤ. ဆိၣ်ဂ့ၤဘၣ်အီၤလၢလၢပှဲၤပှဲၤ, ဃုာ်ဒီးဝၤသးဘိ ဒီးဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲး, ဒ်အမ့ၢ်ပှၤသ့ၣ်တဖၣ်လၢမၤတၢ်သးခုကစီၣ်လၢအသနၢၣ်ဒၣ်ဝဲကိးဂၤဒဲးအသိး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဖံးအီၣ်မၤအီၣ်သ့ၣ်တဖၣ်စ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်, တၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤဘၣ်ကစၢ်ဒိၣ်ဒိၣ်မုၢ်မုၢ် ကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်ဒီးဆၢဂ့ၤအဝဲသ့ၣ်န့ၣ်လီၤ. ပၢ်စီဆှံယွၤဧၢ, ပသးခုစံးဘျုးကစၢ်ယွၤလၢဆှၢပှၤတုၤလၢလါမၢ်ၡး 9 သီလံန့ၣ်လီၤ. ဒီးမ့ၢ်မုၢ်နံၤအသီ တနံၤလၢကစၢ်ယွၤတ့လီၤဝဲ, ဒီးပာ်မူပှၤ ဒ်သိးပကအိၣ်ဒီးတၢ်သူၣ်ခုသးခု, ပကအိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ်ယွၤအဃိတၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ်ကယဲၢ်ပှၤလၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအနံၤလၢ တနံၤညါအံၤ ကိးဒံကိးဂၤဒဲး, သးပှၢ်မ့ၢ်ဂ့ၤ, သးစၢ်မ့ၢ်ဂ့ၤ, ဖိသၣ်မ့ၢ်ဂ့ၤ, ကအိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါ ကစၢ်အဖိအလံၤသ့ၣ်တဖၣ်ခဲလၢာ်ခဲဆ့လီၤ. အဃိသတးဒီး ပဆၢဂ့ၤဆၢဝါဘၣ် ကယဲၢ်ပှၤလၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤလၢတနံၤညါအံၤ လီၤဆီဒၣ်တၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ကအိၣ်ဒီးတၢ်စံးဘျုးကစၢ်, ကဂံၢ်ထီၣ်တၢ်ဆိၣ်ဂ့ၤလၢကစၢ်ဟ့ၣ်အီၤသ့ၣ်တဖၣ်ဒီး ကစံးဘျုးကစၢ် တကးဒံးဘၣ် ကအးလီၤမုၢ်နံၤမုၢ်သီသ့ၣ်တဖၣ်လၢကစၢ်အစုပူၤလၢအဝဲသ့ၣ်ကလဲၤခီဖျိသ့ၣ်တဖၣ်, ဒီးကအိၣ်ဒီးတၢ်သးခုတၢ်မၤလၤကပီၤကစၢ်, ကဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤအသီအဝီတဖၣ်အဝီလၢအတၢ်အိၣ်မူပူၤကသ့အဂီၢ်, မ့ၢ်ပတၢ်ဆၢဂ့ၤလၢသးဒီဖျၢၣ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပအိၣ်ဒီးဟံၣ်ဒူၣ်ဃီထၢလၢဒိးန့ၢ်ဘၣ်နံၣ်ဆၢဆၢအမုၢ်နံၤသးခုသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်ဒီးဒ်ပသ့ၣ်ညါအသိး သရၣ်မုၣ်ဆၢအဲၣ်ခုၣ်လၢအီစထြ့လယါ အဝဲဒိးန့ၢ်ဘၣ်ဝဲဒၣ် တၢ်တ့တၢ်ဖျီပှဲၤထီၣ် 13 နံၣ်, အိၣ်ဒီးတၢ်သးခု, အိၣ်ဒီးတၢ်စံးဘျုးကစၢ် လၢအဝဲသ့ၣ်တၢ်အိၣ်မူပူၤ ကစၢ်ဆှၢခီဖျိအဝဲသ့ၣ်, ဒီးလၢမုၢ်နံၤမုၢ်သီလၢကဟဲစ့ၢ်ကီး အဝဲသ့ၣ်အးလီၤအမုၢ်နံၤသ့ၣ်တဖၣ်လၢကစၢ်အစုပူၤ, ဒီးပဆၢဂ့ၤဆၢဝါဘၣ် သရၣ်မုၣ်ဒီးဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးလီၤ. ကအိၣ်ဒီးတၢ်သးခု, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒ်အမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ဒီးသန့ၤသးလၢကစၢ်အသိး, အဝဲသ့ၣ်အတၢ်အိၣ်မူကဘၣ်ဆိၣ်ဂ့ၤထူးထူးတီၤတီၤ, ဃုာ်ဒီးဟံၣ်ဖိဃီဖိကိးဒံကိးဂၤဒဲး, တၢ်ဖံးအီၣ်မၤအီၣ်အကျိၤအကွာ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢလၢပှဲၤပှဲၤလၢကစၢ်သးဘိန့ၣ် မ့ၢ်ပတၢ်ဆၢဂ့ၤဘၣ်သရၣ်မုၣ်ဆၢအဲၣ်ခုၣ်, ဒီးဝၤသးဘိ ဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးလၢသးဒီဖျၢၣ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပသရၣ်ဒိၣ်ဆၣ်မူအနီၢ်ကစၢ်ဒၣ်ဝဲလၢ USA စ့ၢ်ကီး တနံၤညါအံၤ ပှဲၤထီၣ်ဝဲဒၣ် တၢ်တ့တၢ်ဖျီပှဲၤထီၣ်ဝဲဒၣ် 32 နံၣ်အဃိသတးဒီး အိၣ်ဒီးတၢ်စံးဘျုးစံးဖှိၣ်ကစၢ်ဒိၣ်မးန့ၣ်လီၤ. ပသရၣ်ဒိၣ်အနီၢ်ကစၢ်ဒၣ်ဝဲ တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးမ့ၢ်ပှၤတဂၤလၢ ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ် မျးကယၤပှဲၤပှဲၤလီၤ. ပၢ်စီဆှံယွၤဧၢ, အအိၣ်ဒီးတၢ်နာ်အဒိၣ်အယိာ်လၢကစၢ်အပူၤလီၤ. ဒ်အတၢ်နာ်ဒိၣ်အသိး ကစၢ်ယွၤကမၤဘျါက့ၤအတၢ်ဆူးတၢ်ဆါ, ကဟ့ၣ်က့ၤအီၤတၢ်သူၣ်ခုသးခု တကးဒံးဘၣ်, ကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးလၢဘီမုၢ်တၢ်သးခုကစီၣ်အပူၤ အဝဲကမၤဘၣ်ဒံးတၢ်သးခုကစီၣ် ဃုာ်ဒီးမါသးဘိဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤ ဒီးလုၢ်ထီၣ်ပသရၣ်ဒိၣ်ဒီးဟံၣ်ဖိဃီဖိသ့ၣ်တဖၣ် ဆူကစၢ်အခီၣ်ထံးမဲာ်ညါလီၤ. ပဆၢဂ့ၤဆၢဝါဘၣ်ပသရၣ်ဒိၣ်ဆၣ်မူ ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢ တၢ်နံၤသးခု အဝီတဖၣ်အဝီလၢအတၢ်အိၣ်မူပူၤ ကမၤလၤကပီၤဘၣ်ဒံးကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပှၤအါဒံအါဂၤဟံၣ်ဒူၣ်ဃီထၢအါဒူၣ်ကအိၣ်စ့ၢ်ကီးဒီး နံၤသးခုဒ်အံၤသ့ၣ်တဖၣ်လီၤ. ဘၣ်ဆၣ်ဒီးပတထံၣ်သ့ၣ်ညါဘၣ်, ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီး ပဖိမုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ် လၢတၢ်ရၤလီၤကစၢ်အတၢ်သးခုကစီၣ်တၢ်ဖံးတၢ်မၤအဃိဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. မ့ၢ်ပှၤသးစၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးဟ့ၣ်လီၤအတၤလၣ်ဖိသ့ၣ်တဖၣ် ဟ့ၣ်လီၤအဆၢကတီၢ် ဒီးလုၢ်ထီၣ်အသးလၢကစၢ်အအိၣ်န့ၣ်လီၤ. ဆိၣ်ဂ့ၤဘၣ်ပဖိမုၣ်သရၣ်မုၣ်အ့စၣ်ဒံၣ် ဒီးသကိးဖိသ့ၣ်တဖၣ် အဖိအလံၤလၢသိၣ်လိဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ သးခုမုၢ်လၢ်လၢကစၢ်အပူၤ, ဒီးဒ်အမ့ၢ်ပှၤသးစၢ်သ့ၣ်တဖၣ်အသိးဒီး အဝဲသ့ၣ်တဖၣ် ကအိၣ်စ့ၢ်ကီးဒီးတၢ်တိာ်တၢ်ပညိၣ်သ့ၣ်တဖၣ်လၢအတၢ်အိၣ်မူပူၤလီၤ. ပမ့ၢ်တသ့ၣ်ညါနာ်က့ဒီး ကစၢ်ထံၣ်သ့ၣ်ညါဒီးကစၢ်ကတဲာ်ကတီၤဃာ်တၢ်လၢအဝဲသ့ၣ်အဂီၢ် ဒိၣ်မးအါ အါဒိၣ်မးအဃိသတးဒီး အဝဲသ့ၣ်စ့ၢ်ကီးဒ်အတၢ်တိာ်တၢ်မုၢ်လၢ်ကလၢပှဲၤဒ်တၢ်ဘၣ်ကစၢ်အသးအသိးန့ၣ် ပဆၢဂ့ၤဆၢဝါအဝဲသ့ၣ်လၢအဝဲသ့ၣ်အတၢ်အိၣ်မူပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပဖိမုၣ်လၢဒိတၢ်ဂီၤသ့ၣ်တဖၣ်စ့ၢ်ကီး ဟ့ၣ်လီၤအတၢ်လၢ်ဖိသ့ၣ်တဖၣ်လီၤ. မ့ၢ်ပှၤမၤလိတၢ်ဖိသ့ၣ်တဖၣ်လီၤ. အဝဲသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်ဒ်လၢ မၤဘၣ်တၢ်သးခုကစီၣ်လၢအသနၢၣ်ဒၣ်ဝဲ တကးဒံးဘၣ်လၢတၢ်ဖံးလိမၤဒိးအပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ တိၢ်န့ၢ်ဖံးဃာ်တၢ် ဒီး ဒီးစဲးဝဲဘၣ် ဒီးဖျိးစိဝဲဒၣ်လၢအတၢ်အိၣ်မူပူၤ ကမ့ၢ်ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီး ပဆှၢထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ပၢ်စီဆှံယွၤဧၢ, လၢပခရံာ်တၢ်အိၣ်ဖှိၣ်ပူၤအံၤ ကစၢ်ထံၣ်သ့ၣ်ညါလီၤ. အိၣ်ဒီးတၢ်မၤလၤကပီၤကစၢ်ခီဖျိ တၢ်ဒ့တၢ်အူတၢ်ပီးတၢ်လီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ် ဒီးပစံးဘျုးဘၣ် ကယဲၢ်ပှၤလၢယူာ်ဃီအစုအတၢ်ဟ့ၣ်သ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ပှၤတဂၤစုာ်စုာ်, ဟံၣ်ဒူၣ်ဃီထၢတဒူၣ်စုာ်စုာ်, တၢ်ကရၢကရိတခါစုာ်စုာ်, အဝဲသ့ၣ်န့ၣ် ဟ့ၣ်ဃီၤအစုအတၢ်ဟ့ၣ် ခီဖျိတၢ်မၤဘူၣ်မၤတီၢ် လၢခရံာ်တၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤဆူးပှၤဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပှၤလၢမၤတၢ်သးခုကစီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ပဆၢဂ့ၤဆၢဝါဘၣ်ကယဲၢ်ခိၣ်နၢ်သရၣ်သမါဒီပုၢ်ဒီဝဲၢ်လၢ သူၣ်အိၣ်သးအိၣ်ခရံာ်တၢ်အိၣ်ဖှိၣ် ဒီးမၤတၢ်သးခုကစီၣ်လၢအသနၢၣ်ဒၣ်ဝဲသ့ၣ်တဖၣ်ကိးဒံကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါအါထီၣ်, ဘၣ်ဆိၣ်ဂ့ၤဆိၣ်ဝါထူးထူးတီၤတီၤလၢအတၢ်အိၣ်မူပူၤ, အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကလဲၤထီၣ်လဲၤထီ, ကဂုၤထီၣ်ပသီထီၣ်, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ် တကးဒံးဘၣ်လၢခါဆူညါမုၢ်နံၤမုၢ်သီစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်အါထီၣ်လၢ အဝဲသ့ၣ်အတၢ်အိၣ်မူပူၤလၢအသနၢၣ်ဒၣ်ဝဲကိးဒံကိးဂၤဒဲးကသ့အဂီၢ်, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ ဒီပုၢ်ဒီဝဲၢ်ခိၣ်နၢ်သရၣ်သမါလၢဟ့ၣ်ဃီၤ ယူာ်ဃီၤအစုတၢ်မၤစၢၤသ့ၣ်တဖၣ်ကိးဒံကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးခိၣ်နၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢထံလီၢ်ကီၢ်ပူၤ လၢထံဂၤကီၢ်ဂၤ အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤနီၤလိၣ်ဘၣ်နီၢ်ခိအတၢ်ဂံၢ်တၢ်ဘါန့ၣ်လီၤ. ဝံသးစူၤသးကညီၤဆိၣ်ဂ့ၤဘၣ် မိၢ်ပၢ်ခိၣ်နၢ်သရၣ်သမါ သူၣ်က့သးပှၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်လၢကစၢ်အပူၤဒံး ဒီးကမ့ၢ်ဒိဂ့ၤတဲာ်ဘၣ်လၢဖိလံၤသ့ၣ်တဖၣ်အဂီၢ် ခီဖျိလၢအဝဲသ့ၣ်အတၢ်ထုးစုနဲၣ်ကျဲအဃိ ဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ် ဒီးမိၢ်ပၢ်သ့ၣ်တဖၣ် ကသးခုဘၣ်လၢ ထံၣ်ဘၣ်ဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီအဃိသတးဒီး ကမ့ၢ်ပှၤသ့ၣ်တဖၣ်လၢသူၣ်ခုသးခု ဒီးသူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢ ခိၣ်နၢ်မိၢ်ပၢ်သရၣ်သမါသူၣ်က့သးပှၢ်သ့ၣ်တဖၣ်အဂီၢ် လီၤဆီဒၣ်တၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးတၢ်ခွဲးတၢ်ယာ် ဒီးပပာ်ဖှိၣ်ထီၣ်ပသး ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိန့ၣ်လီၤ. ပစံးဘျုးကစၢ်ဝံၤဒီးပအိၣ်ဒီးတၢ်ဃ့သကွံာ်ကညးသ့ၣ်တဖၣ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ်ထံကီၢ်တဘ့ၣ်အံၤ လီၤဆီဒၣ်တၢ်န့ၣ်လီၤ. နပာ်ပှၤလၢထံကီၢ်တဘ့ၣ်အံၤ ပနၢ်ဟူတၢ်အကလုာ်ကလုာ် ပထံၣ်ဘၣ်တၢ်အကလုာ်ကလုာ် ဒီးထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ အကလုာ်ကလုာ်လီၤ. စးထီၣ်လၢ COVID တၢ်ဆူးတၢ်ဆါ ဒီးတုၤလၢ သုးမီၤစိရိၤသ့ၣ်တဖၣ် ဟံးတၢ်စိတၢ်ကမီၤ ဒီးတုၤလီၤလၢမုၢ်မဆါတနံၤအံၤ တၢ်ဒုးတၢ်ယၤသ့ၣ်တဖၣ် တပတုာ်ဝဲဘၣ် လၢတၢ်လီၢ်အါပူၤအါတီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးတၢ်သုးလီၢ်သုးကျဲသ့ၣ်တဖၣ်အါဝဲဒၣ်တုၤလၢမုၢ်မဆါတနံၤအံၤန့ၣ်လီၤ. ပၢ်စီဆှံယွၤဧၢ, ပထံဂ့ၢ်ကီၢ်ဂ့ၢ်ပတနၢ်ပၢၢ်ဘၣ်, ဘၣ်ဆၣ်သနာ်က့ဒီး နထံၣ်ဒီးနသ့ၣ်ညါခဲလၢာ်ခဲဆ့လီၤ. တၢ်ခဲလၢာ်န့ၣ် အိၣ်လၢနတၢ်ပၢအဖီလာ်, အိၣ်လၢနစုပူၤလီၤ. ခိၣ်နၢ်လၢပၢထံပၢကီၢ်သ့ၣ်တဖၣ် အိၣ်ဒီးသူၣ်သးလၢအကိၢ်ဒ်လၢၢ်အသိးလီၤ. ပဃ့ဘါထုကဖၣ်ကစၢ်သးဘိထီဘိတဘိယူၢ်ဃီလၢကစၢ်ကဟ့ၣ်ဝဲသ့ၣ်သး လၢအမ့ၢ်တၢ်ညၣ်အသး ကအိၣ်ဒီးသးလၢအကပုာ် ကအိၣ်ဒီးသးလၢအဒိသူၣ်ဒိသးလီၤ. ဘၣ်ဆၣ်သနာ်က့ဒီး တုၤလၢမုၢ်မဆါတနံၤအံၤန့ၣ် ပတမၤန့ၢ်ဘၣ်ဒ်တၢ်စံးဆၢဘၣ်. ဘၣ်ဆၣ်သနာ်က့ ပသးတဟးဂီၤဘၣ်. ပၢ်စီဆှံယွၤဧၢ, ပဃ့တၢ်ဆူနအိၣ်န့ၣ်လီၤ. ပသ့ၣ်ညါလၢနဟ့ၣ်တၢ်ခွဲးတၢ်ယာ်အဃိသတးဒီး တၢ်သ့ၣ်တဖၣ်အံၤကဲထီၣ်ဝဲဒၣ်အသးသ့န့ၣ်လီၤ. တၢ်ကီတၢ်ခဲလၢတၢ်ကိးကပၤဒဲးလီၤ. ဘၣ်ဆၣ်ဒီးဒ်ပမ့ၢ်နဖိနလံၤသ့ၣ်တဖၣ်အသိးဒီး နမ့ၢ်တၢ်သန့ၤပသးအလီၢ်လီၤ. မ်ပသုတကွၢ်တၢ်ကိၢ်တၢ်ဂီၤတၢ်ကီတၢ်ခဲ ဒီးအိၣ်ဒီးတၢ်ကအုကစွါ တၢ်သူၣ်လီၤဘှံးသးလီၤဘှါဒီး တၢ်ကဒူးကဒ့ၣ်တၢ်တဂ့ၤ. မ့မ့ၢ်တခီ ပကအိၣ်ဒီးသးလၢအကွၢ်ထီၣ်တၢ်ဆူနအိၣ်လိၤလိၤ ဟံးန့ၢ်တၢ်ဂံၢ်တၢ်ဘါလၢနအိၣ်, အိၣ်ဒီးဂံၢ်ဘါလၢနဟ့ၣ်ပှၤဒီး ပကတိဖျိမၤနၢၤတၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ်လၢနဂံၢ်နဘါကသ့အဂီၢ်န့ၣ် ဝံသးစူၤပၢပၢၢ်ဘၣ်ပဝဲသ့ၣ်နဖိနလံၤပှၤစူၢ်တၢ်နာ်တၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. မ့မ့ၢ်လၢပဂံၢ်ပဘါပမၤတသ့ဘၣ် ပၢ်စီဆှံယွၤဧၢ, ပတအိၣ်စ့ၢ်ကီးဒီး တၢ်ကူၣ်တၢ်ဆးလၢပကမၤဘၣ်. အဃိသတးဒီး ထဲနၤတဂၤနမ့ၢ်တၢ်မၤစၢၤပှၤအလီၢ်လီၤ. နပာ်ပှၤနအိၣ်ဒီးနတၢ်တိာ်တၢ်ပညိၣ်လီၤ. ခီဖျိလၢပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢသုဃီၤပသးဆူနအိၣ် ဒီးပီၢ်ယၢ်လီၤက့ၤသးနီၢ်နီၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ပပှၤကလုာ်ပှၤကညီသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမးလီၤ. ခိၣ်နၢ်လၢဂုာ်ကျဲးစၢးတၢ်လၢထံကီၢ်အဂီၢ်သ့ၣ်တဖၣ်စ့ၢ်ကီး တၢ်ဃူတၢ်ဖိးတအိၣ်ဘၣ်, တၢ်နၢ်ပၢၢ်လိာ်သးတအိၣ်ဘၣ်အဃိသတးဒီး ပၢ်စီဆှံယွၤဧၢ, ထီဘိပဃ့တၢ်လၢပပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤ ဘှီက့ၤအဝဲသ့ၣ်အသူၣ်အသး, မၤစၢၤဘၣ်ဒ်သိးကအိၣ်က့ၤဒီးတၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသးဒီး မၤနၢၤတၢ်လၢကစၢ်အဂံၢ်ဘါကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လီၤ ဒ်တၢ်ထုကဖၣ်တီၣ်ထီၣ်အသိးလၢသုးက့သၢ တၢ်ဒုးသ့ၣ်တဖၣ်စူၢ်ဝဲဒၣ်ဒိၣ်မး, ဒီးပှၤဘၣ်ဒိဘၣ်ထံးအါမးန့ၣ်လီၤ. တၢ်လဲၤတၢ်က့ၤကီခဲလီၤ. ပှၤဘၣ်ဒိဘၣ်ထံးသ့ၣ်တဖၣ် ကကူစါယါဘျါအသးအဂီၢ် ကလဲၤကက့ၤ ကဟဲဆူဝ့ၢ်ပူၤကီခဲဒိၣ်မးလီၤ. အဃိသတးဒီးပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်ဒ်သိး ထံဖိကီၢ်ဖိသ့ၣ်တဖၣ် သုတဘၣ်ဒိဘၣ်ထံးတဂ့ၤ, တၢ်ဒုးသ့ၣ်တဖၣ်စ့ၢ်ကီးမ့ၢ်ဘၣ်နသးန့ၣ် ကပတုာ်ဝဲဒၣ်ကသ့အဂီၢ်စ့ၢ်ကီးန့ၣ် ဝံသးစူၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါမး, ဒီးတနီၤနီၤန့ၣ် ဘၣ်ကွၢ်ဆၢၣ်မဲာ်လၢကီၢ်ယူၢ် လၢဘီကပၤ လၢခးဃံ လၢသူၣ် လၢပသိၣ် လၢကလ့ၢ် အိၣ်ဝဲဒၣ်အါမးန့ၣ်လီၤ. ဝံသးစူၤသးကညီၤလူလီၤဘၣ်နတၢ်ဆိၣ်ဂ့ၤ လၢအဝဲသ့ၣ်အဂီၢ်, ဝံသးစူၤကတိၤကသွံတၢ်ဒီးအဝဲသ့ၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, ဒီးအဝဲသ့ၣ်ကအိၣ်ဒီးတၢ်နာ်အဒိၣ်ယိာ်လၢနပူၤ, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢနပူၤကသ့အဂီၢ်န့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢ ဒီးတမ့ၢ်ထဲသးပှၢ်ဘၣ်, သးစၢ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤဒၣ်လဲာ်, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါအံၤစ့ၢ်ကီးန့ၣ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. ပၢ်စီဆှံယွၤဧၢ, ဒုးထံၣ်အဝဲသ့ၣ် တၢ်အီၣ်တၢ်အီလၢကြၢးအီၣ်ဝဲ, ကသံၣ်ကသီလၢကြၢးသူဝဲအီဝဲ, ဒီးအဝဲသ့ၣ်ကဘျါက့ၤဝဲကသ့အဂီၢ်စ့ၢ်ကီး, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ် တၢ်ဆူးတၢ်ဆါတခါအံၤ မၤတံာ်တာ်အီၤ ခီဖျိတၢ်သဝါထီၣ် ခီဖျိစုတကံခီၣ်တကံ အဃိသတးဒီး အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲနးကစီဒီန့ၣ်လီၤ. ဝံသးစူၤသးကညီၤလူလီၤဘၣ်နတၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါစ့ၢ်ကီးန့ၣ်လီၤ. တနီၤနီၤန့ၣ် ဘၣ်ကွဲးထုးထီၣ်လၢၢ်လၢကလံၤပူၤ, တနီၤနီၤန့ၣ် ကလံၤညီၣ်အဃိဘၣ်အီကသံၣ်ဖီၣ် ဘၣ်ဆဲးကသံၣ်ဖီၣ်, ကလံၤဂံၢ်စၢ်ဘါစၢ်အဃိသတးဒီး ဘၣ်အီကသံၣ်ဖီၣ် ဘၣ်ဆဲးကသံၣ်ဖီၣ်အိၣ်ဝဲ တကးဒံးဘၣ် တနီၤနီၤန့ၣ် ဘၣ်သ့ကလံၤ, တနွံတဘျီ တနွံခံဘျီ, တနွံသၢဘျီ အိၣ်ဝဲဒၣ်စ့ၢ်ကီးန့ၣ်လီၤ. တကးဒံးဘၣ် တနီၤနီၤန့ၣ် ဘၣ်လဲအကလံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဆူးတၢ်ဆါသ့ၣ်တဖၣ်အံၤ ပနၢ်တပၢၢ်ဘၣ်, ဘၣ်ဆၣ်ဒီးနပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢကကူစါယါဘျါအဝဲသ့ၣ်အဃိသတးဒီး, ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢ တၢ်ကူစါယါဘျါအပူၤ အကျိၤအကွာ်ကဘၣ်ဝဲ, ဒီးပှၤဆါသ့ၣ်တဖၣ်န့ၣ် ကဘျါက့ၤဝဲခီဖျိအဝဲသ့ၣ်အတၢ်အံးထွဲကွၢ်ထွဲ ဒီးခီဖျိကစၢ်အတၢ်ဆိၣ်ဂ့ၤကသ့အဂီၢ်န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီး ကံဘီတၢ်ဆူးတၢ်ဆါအိၣ်ဝဲ, လ့ပဲနၢ်တၢ်ဆူးတၢ်ဆါအိၣ်ဝဲ, တၢ်ထူၣ်ပျၢ်တဘၣ်လီၢ်ဘၣ်စး တၢ်ထီၣ်တၢ်လီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤလူလီၤဘၣ်တၢ်ဆိၣ်ဂ့ၤ, ဒီးမၤစၢၤမၤဘျါဘၣ်က့ၤ ပှၤဆူးပှၤဆါဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. တနီၤနီၤန့ၣ် အိၣ်ဒီး သွံၣ်ထီၣ်တၢ်ဆါ, ဒီးဆံးကဲးတၢ်ဆါ, တကးဒံးဘၣ် တနီၤနီၤန့ၣ် တၢ်ဆူးတၢ်ဆါလၢ နီၢ်သးတပၤအိၣ်ဝဲဒၣ်လီၤ. မံတန့ၢ်ဘၣ်, နၢ်ဟူနါစိၤတၢ်, ကတိၤနါစိၤတၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤပၢပၢၢ်ဘၣ်က့ၤအဝဲသ့ၣ်ကိးဒံကိးဂၤဒဲး, ဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, လၢခရံာ်တၢ်အိၣ်ဖှိၣ်အပူၤစ့ၢ်ကီး ပအိၣ်ဒီးခိၣ်နၢ်သူၣ်က့သးပှၢ်သ့ၣ်တဖၣ်အိၣ်ဝဲဒၣ်အါမး လၢမၤတ့ၢ်တၢ်လၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီးန့ၣ်လီၤ. မိၢ်ပၢ်သ့ၣ်တဖၣ် ခဲအံၤဆၢကတီၢ် အိၣ်လၢတၢ်ဟ့ၣ်ကူၣ်ဟ့ၣ်ဖးအလီၢ်လီၤ. တကးဒံးဘၣ်မ့ၢ်ပှၤသ့ၣ်တဖၣ်လၢ ဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်ထီဘိတဘိယူၢ်ဃီအဃိသတးဒီး ပစံးဘျုးကစၢ်သးဘိလၢပအိၣ်ဒီးခိၣ်နၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်ဒ်န့ၣ်အဃိလီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်အဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါ တၢ်သူၣ်ခုသးခုလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်န့ၣ်တက့ၢ်. မိၢ်ပၢ်သူၣ်က့သးပှၢ်တနီၤ ဟးတသ့ က့ၤတသ့ကဲၣ်ဆိးဘၣ်, ဟးတကဲက့ၤတကဲကဲၣ်ဆိးဘၣ်, လိၣ်ဘၣ်ဖိလံၤသ့ၣ်တဖၣ်အတၢ်အံးထွဲကွၢ်ထွဲစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ဖိလံၤသ့ၣ်တဖၣ်လၢအံးထွဲကွၢ်ထွဲမိၢ်ပၢ် ဖံဖုသူၣ်က့သးပှၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သူၣ်စူၤသးစူၤ အိၣ်ဒီးတၢ်အဲၣ်တၢ်ကွံ ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ဖိလံၤသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးပှၤဆူးပှၤဆါတနီၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါအိၣ်ဝဲဒၣ်န့ၣ်လီၤ. တနီၤနီၤအိၣ်လၢအနံၣ်တဖၣ်လံန့ၣ်လီၤ. ပဃ့ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲးလီၤ. ပစံးဘျုးကစၢ်လၢ ပှၤလၢကိညၣ်ထီၣ်သ့ၣ်တဖၣ်အဃိ ပစံးဘျုးကစၢ်သးဘိလီၤ. မၤစၢၤဘၣ်ပှၤဒ်န့ၣ်သ့ၣ်တဖၣ် အဝဲသ့ၣ်ကိညၣ်ထီၣ်လံ ဟးသ့က့ၤသ့လံ ဘၣ်ဆၣ်သနာ်က့ဒီး တမ့ၢ်တၢ်လၢတၢ်ပှဲၤဒံးဘၣ်အဃိ ဆိၣ်ဂ့ၤမၤစၢၤဘၣ်ဒ်သိးအဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤ လၢလၢပှဲၤပှဲၤကသ့အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤလီၤ. ပှၤလၢဟးတသ့က့ၤတသ့ဒံးဘၣ်သ့ၣ်တဖၣ် ပှၤလၢဟံၣ်ဖိဃီဖိဘၣ်ကွၢ်ထွဲအဝဲသ့ၣ်တဖၣ်စ့ၢ်ကီး ပဃ့ဘါထုကဖၣ်လီၤ. ပၢ်စီဆှံယွၤဧၢ, သးကညီၤဆိၣ်ဂ့ၤအဝဲသ့ၣ် တၢ်အီၣ်တၢ်အီကသံၣ်ကသီလၢအဝဲသ့ၣ်အီၣ်ဝဲ စူးကါဝဲ သူဝဲသ့ၣ်တဖၣ်ခဲလၢာ်ခဲဆ့ ကမ့ၢ်တၢ်ဆိၣ်ဂ့ၤလၢအဟဲလၢကစၢ်သးဘိ ဒီးအဝဲသ့ၣ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စးကသ့အဂီၢ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢပသရၣ်မုၣ်အဲၣ်ဒူ ဟဲက့ၤတုၤဝဲဂ့ၤဂ့ၤဘၣ်ဘၣ်လီၤ. ဒီးမၤစၢၤဘၣ်ဒ်သိးဖိခွါဖိကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် ကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စးကသ့အဂီၢ်စ့ၢ်ကီး ပအးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ် သရၣ်စၣ်စံၣ်ဒီးအဖိဒိၣ်ခွါလၢဝ့ၢ်တကူၣ်စ့ၢ်ကီးန့ၣ်လီၤ. ဖိဒိၣ်ခွါအဝဲအံၤ ကဘၣ်ဒိသၣ်လၢတၢ်မၤလီၤ. ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီး ဒ်ပဃ့တ့ၢ်အသိးဒီး ပနာ်ဒီးပသ့ၣ်ညါလၢကစၢ်ကကျဲၤတၢ်အဂ့ၤကတၢၢ်လၢအဝဲအဂီၢ်န့ၣ်လီၤ. အဃိသတးဒီး ဆိၣ်ဂ့ၤမၤစၢၤဘၣ် ဖိခွါ David Long ကထံၣ်န့ၢ် ကသံၣ်ကသီလၢဘၣ်လီၤဖီၣ်မံဒီးအီၤ, ဒီးကသံၣ်သရၣ်လၢကူစါယါဘျါတၢ်အကျိၤအကွာ်ဘၣ်, ဒီးကအိၣ်ဆူၣ်အိၣ်ချ့ထီၣ်က့ၤ ဘၣ်လီၢ်ဘၣ်စးကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢ ကစၢ်သးဘိကကွၢ်လီၤ ဒီးကဆိၣ်ဂ့ၤအီၤန့ၣ်လီၤ. ဒီးတကးဒံးဘၣ် ပဃ့ဘါထုကဖၣ်တၢ်လၢဖိခွါ Bradley အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ လၢအအိၣ်ပူၤန့ၣ် ကလံၤအါအဃိသတးဒီး ပှၤဘၣ်ထုးထီၣ်ကလံၤလၢအအိၣ်ပူၤန့ၣ်လီၤ. ဒီးအနီၢ်ကစၢ်ဒၣ်ဝဲစ့ၢ်ကီးဘၣ်ကသး oxygen စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, နမ့ၢ်သ့တၢ်လၢာ်ကစၢ်လီၤ. အဃိသတးဒီး သးကညီၤမၤစၢၤဘၣ်ဒ်သိးဖိခွါဖိတဂၤအံၤ အတၢ်ဆူးတၢ်ဆါကဘျါက့ၤဝဲ, ဒီးမိၢ်ပၢ် ဖံဖု ဒီပုၢ်ဒီဝဲၢ် ဟံၣ်ဖိဃီဖိသ့ၣ်တဖၣ် ကအိၣ်က့ၤဒီးတၢ်သးခု တၢ်စံးဘျုးနၤကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ပဒီပုၢ်ဝဲၢ်မုၣ် အါထ့ၣ်နီၣ်လူစ့ၢ်ကီးန့ၣ်လီၤ. အဝဲစ့ၢ်ကီးပသ့ၣ်ညါဘၣ်လၢလီၤဃံၤအဃိသတးဒီး ခီၣ်မုၢ်ဖိလွံၢ်ဘိန့ၣ်ကၢ်န့ၣ်လီၤ. မ့ၢ်ပှၤတဂၤလၢအိၣ်ဒီးတၢ်ဖံးတၢ်မၤအါဒိၣ်မးန့ၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်အံၤအဃိသတးဒီး ပဃ့ဘါထုကဖၣ်ကစၢ်လၢ အခီၣ်ဖိန့ၣ် ကဂ့ၤထီၣ်က့ၤဝဲ ကကူစါယါဘျါဘၣ်အသး, ဒီးအဝဲဒီးအဖိမုၣ်သ့ၣ်တဖၣ် ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး လၢတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ထူထူတီၤတီၤကသ့အဂီၢ်စ့ၢ်ကီး ပဃ့ဘါထုကဖၣ်လၢ အါထ့ၣ်နီၣ်လူအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ် ဃၣ်နၢ်မိၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ သးပ့ၤနီၣ်အသးန့ၣ်လီၤ. ခဲအံၤသ့ၣ်နီၣ်အသးလံဧါ တသ့ၣ်နီၣ်အသးဒံးဘၣ် ပတသ့ၣ်ညါဘၣ်. ဘၣ်ဆၣ်ဒီးကစၢ်ထံၣ်သ့ၣ်ညါလီၤ. ဝံသးစူၤသးကညီၤမၤစၢၤဘၣ်ဒ်သိးကစၢ်အဖိမုၣ်တဂၤအံၤ ကသ့ၣ်နီၣ်လီၤက့ၤအသး ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် ပၢ်စီဆှံယွၤဧၢ, ဝံသးစူၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ဖိခွါစီၤတၢ်မလၤမူလီၤ. မ့ၢ်ပှၤသးစၢ်တဂၤလီၤ. အိၣ်ဒၣ် 16 နံၣ်လီၤ. လၢတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ် ပတနၢ်ပၢၢ်ဘၣ်. ပသ့ၣ်ညါဘၣ်လၢဟါလီၤလၢဟံၣ်လီၤ. ဒီးခီဖျိလၢတၢ်ရ့တံၤရ့သကိးအဃိဧါ, ခီဖျိလၢတၢ်ဂ့ၢ်အဂၤအဃိဧါ ပတသ့ၣ်ညါဘၣ်. ဝံသးစူၤသးကညီၤဘီလိၤဃၣ်လိၤက့ၤအသး ကသ့ၣ်ညါမိၢ်ပၢ်ပုၢ်ဝဲၢ်သ့ၣ်တဖၣ် အတၢ်အဲၣ်တၢ်ကွံ ဒီးကဟဲက့ၤဆူဟံၣ်ကသ့အဂီၢ်န့ၣ် ပၢ်စီဆှံယွၤဧၢ, ဘီလိၤဃၣ်လိၤက့ၤဖိခွါတဂၤအံၤအသးစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤ ဖိသၣ်လၢ teenage သ့ၣ်တဖၣ်န့ၣ် တၢ်လ့ပစီဘၣ်အဝဲသ့ၣ်အါမးလီၤ. တၢ်ကွဲန့ၢ်ကွဲန့ၢ်ဒီးမၤဟးဂီၤအဝဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ဝံသးစူၤသးကညီၤဘီလိၤဃၣ်လိၤဘၣ်က့ၤဖိခွါတဂၤအံၤအသး ဒ်သိးကဟဲက့ၤဆူဟံၣ်ဃီ ဒီးမိၢ်ပၢ်သ့ၣ်တဖၣ် ကအိၣ်က့ၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ် သရၣ်သမါသ့ၣ်တဖၣ်လၢမၤသကိးတၢ် တကးဒံးဘၣ် ဖှိၣ်စၢၤသ့ၣ်တဖၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် နဲၣ်ရွဲၣ်သ့ၣ်တဖၣ် ဒီးပှၤပၢၤစ့သ့ၣ်တဖၣ် အဝဲသ့ၣ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢမၤသကိးတၢ်ဃူဃူဖိးဖိးလၢခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ်လီၤ. အဃိသတးဒီး ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ ကမၤတၢ်သးခုကစီၣ်ခီဖျိလၢအဝဲသ့ၣ်အသနၢၣ်ဒၣ်ဝဲကိးဒံကိးဂၤဒဲး ကသ့အါထီၣ်လၢအတၢ်အိၣ်မူပူၤဆူညါအဂီၢ်န့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အပူၤအိၣ်ဒီးဝဲၤကျိၤသ့ၣ်တဖၣ် လၢအမ့ၢ်တၢ်အိၣ်ဖှိၣ်အဂံၢ်အဘါသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ပအိၣ်ဒီးခိၣ်နၢ်သ့ၣ်တဖၣ်လၢ တီခိၣ်ရိၣ်မဲဒီးသုးကျဲၤတၢ်လၢ ဝဲၤကျိၤတခါဘၣ်တခါ ကအိၣ်ဒီးတၢ်ဃူတၢ်ဖိး တၢ်မူထီၣ်ဂဲၤထီၣ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပိာ်မုၣ်ဝဲၤကျိၤခိၣ်နၢ် ပဖိမုၣ်သရၣ်မုၣ်ဟဲဆၢ သရၣ်မုၣ်မူလ့ သရၣ်မုၣ်ထံဆၢသ့ၣ်တဖၣ် အဝဲသ့ၣ်တဖၣ်သုးကျဲၤတၢ်အဂ့ၤကတၢၢ်, ဒီးပဝဲသ့ၣ်မိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ် အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်သန့ၤသးလၢကစၢ်ယွၤ, အိၣ်ဒီးတၢ်မၤသကိးတၢ်အဃိသတးဒီး ကဲထီၣ်တၢ်ဂံၢ်တၢ်ဘါလၢခရံာ်တၢ်အိၣ်ဖှိၣ်အဂီၢ်ဒိၣ်မးအဃိ, ဆိၣ်ဂ့ၤမၤစၢၤဘၣ်ပဝဲသ့ၣ်ပိာ်မုၣ်ဝဲၤကျိၤ, ပကမၤအါထီၣ်တၢ်လၢနီၢ်သး, ပကသုးဘူးပသးအါထီၣ်လၢကစၢ်အခီၣ်ထံးမဲာ်ညါ, ဒီးမၤလၤကပီၤကစၢ်လၢပတၢ်အိၣ်မူပူၤဆူညါကသ့အဂီၢ်စ့ၢ်ကီးန့ၣ် ပၢပၢဘၣ်ပဝဲသ့ၣ်မိၢ်သ့ၣ်တဖၣ် ဖိမုၣ်ဖိမၢၤ ပိာ်မုၣ်ပိာ်မၢၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢသးစၢ်တၢ်အိၣ်ဖှိၣ်သရၣ် ဘၣ်တီခိၣ်ရိၣ်မဲ ဒီးထုးစုနဲၣ်ကျဲအဝဲသ့ၣ် လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. သးစၢ်တၢ်အိၣ်ဖှိၣ်သရၣ်မ့ၢ်ပှၤသးစၢ်လီၤ. ဒီးမ့ၢ်စ့ၢ်ကီးပှၤတဂၤလၢလုၢ်ထီၣ်သးမျးကယၤပှဲၤပှဲၤစ့ၢ်ကီးန့ၣ်လီၤ. မၤသးဘိလၢဆၢထၢၣ်သဃဲၤဒၢးအီၤစ့ၢ်ကီး အဝဲသ့ၣ်မၤသကိးတၢ်ဃူဃူဖိးဖိးန့ၣ် အဃိသတးဒီးပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်အဟံၣ်ဖိဃီဖိ ဖိမုၣ်ဖိခွါခံဂၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤကသ့အဂီၢ် ပဃ့ဘါထုကဖၣ်ဆၢဂ့ၤလၢ သရၣ်ဟ့ၣ်သါ သရၣ်မုၢ်မူလ့ ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သူၣ်ဘီၣ်သးစၢ်လၢ တနီၤလဲၤအိၣ်ဘၣ်အိၣ်ကဒၢအသးအိၣ်ဝဲဒၣ်, လဲၤမၤလိမၤဒိးတၢ်လၢထံဂၤကီၢ်ဂၤ, ဒီးလဲၤဖံးလဲၤမၤတၢ်လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်တ့ၢ်လၢခရံာ်တၢ်အိၣ်ဖှိၣ်ပူၤမ့ၢ်ဒၣ်ပှၤ 18 နံၣ်ဆူအဖီလာ်သ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, မ့ၢ်ပှၤမၤလိတၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဖိမုၣ်ဖိခွါလၢ ခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ်, အဝဲသ့ၣ်လုၢ်ထီၣ်အတၢ်လၢ်ဖိလၢတၢ်သူၣ်ဝံၣ်သးဆၢတၢ်ဒ့တၢ်အူသ့ၣ်တဖၣ်ထီဘိ, ဒီးမၤသကိးတၢ်လၢခရံာ်တၢ်အိၣ်ဖှိၣ်ပူၤပှဲၤဒီးတၢ်သူၣ်ခုသးခုအဃိသတးဒီး ပဆၢဂ့ၤဆၢဝါဘၣ်ဖိမုၣ်ဖိခွါသ့ၣ်တဖၣ် ကမ့ၢ်ပှၤခိၣ်ဒိၣ်နၢ်လဲၢ်လၢမုၢ်တနံၤ အဃိသတးဒီး လၢအသးစၢ်ဆၢကတီၢ်အံၤ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, လဲၤတၢ်လၢတၢ်ဘၣ်ကစၢ်အသး, ဒိကနၣ်မိၢ်ပၢ်သရၣ်သမါသ့ၣ်တဖၣ်အကလုၢ်, ဒီးဘၣ်ဆိၣ်ဂ့ၤဆိၣ်ဝါလၢအတၢ်အိၣ်မူပူၤ, မုၢ်ကအိၣ်ဝဲတနံၤ အဝဲသ့ၣ်ကမ့ၢ်ပှၤ မၤသ့အီၣ်သ့ ပှၤခိၣ်ဒိၣ်နၢ်လဲၢ် ကဲထီၣ်ပှၤဖးဒိၣ်သ့ၣ်တဖၣ်လၢကဲဘျုးကဲဖှိၣ်လၢခရံာ်တၢ်အိၣ်ဖှိၣ်အဂီၢ်, လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပဆၢဂ့ၤဆၢဝါ ဃ့ဘါထုကဖၣ်လၢဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပအိၣ်စ့ၢ်ကီးဒီးခးတၢ် သရၣ်မုၣ်သ့ၣ်တဖၣ် လၢထူၣ်စုနဲၣ်ကျဲ ဖိဒံဖိသၣ်လၢ ကစၢ်အကလုၢ်ကထါစ့ၢ်ကီးန့ၣ်လီၤ. တနီၤနီၤတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးဟ့ၣ်လီၤသးမျးကယၤပှဲၤပှဲၤလီၤ. ကစၢ်ကဆိၣ်ဂ့ၤဘၣ် သရၣ်သရၣ်မုၣ်သ့ၣ်တဖၣ်ကိးဒံကိးဂၤဒဲးလၢသိၣ်လိနဲၣ်ယုၤ ဖိသၣ်ဆံးသ့ၣ်တဖၣ်လၢကစၢ်အကလုၢ်ကထါ, ဒီးအဝဲသ့ၣ်တဖၣ်န့ၣ် မ့ၢ်ဖိသၣ်သ့ၣ်တဖၣ်လၢဒိၣ်ထီၣ်ဘၣ်လၢကစၢ်အကလုၢ်ကထါအဃိ, ပထံၣ်ဘၣ်ထီဘိလၢမုၢ်ထူၣ်တၢ်ဘါလၢဖိသၣ်အသနၢၣ် အဝဲသ့ၣ်ဒိးသူအသးတဘျီဘၣ်တဘျီ အဃိသတးဒီး ပစံးဘျုးကစၢ်သးဘိဒိၣ်မးလၢပာ်လီၤသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအဝဲသ့ၣ်န့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်, ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ်, ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢအိၣ်မူမၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢ ဖိမုၣ်ဖိခွါသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိလၢပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢ ထူၣ်စုနဲၣ်ကျဲအဝဲသ့ၣ်လၢတၢ်ဒ့တၢ်အူစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်ဟ့ၣ်လီၤအသးလီၤ. ဒီးနွံဟးထီၣ်န့ၣ် ပသ့ၣ်ညါဘၣ်လၢ အဝဲသ့ၣ်ကစးထီၣ်ယူၤကလ့လ့ၣ်တၢ်မၤလိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်, ဒီးဆိၣ်ဂ့ၤဘၣ်ဖိမုၣ်ဖိခွါလၢကမၤလိတၢ်သ့ၣ်တဖၣ်, အဝဲသ့ၣ်ကဂုာ်ကျဲးစၢးဝဲ, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢ ဖိမုၣ်ဖိခွါသ့ၣ်တဖၣ်အဂီၢ်မ့ၢ်ဂ့ၤ, သရၣ်သရၣ်မုၣ်လၢကသိၣ်လိအဝဲသ့ၣ်တဖၣ်အဂီၢ်မ့ၢ်ဂ့ၤစ့ၢ်ကီးန့ၣ်လီၤ. ခဲအံၤဆၢကတီၢ် ဖိမုၣ်ဖိခွါလၢထီၣ်ကၠိသ့ၣ်တဖၣ် ဒီးစဲးဝံၤအိၣ်ဝဲဒၣ်တနီၤလံ, ဘၣ်ဆၣ်သနာ်က့ဒီး တဒီးစဲးဘၣ်ဒ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢ ကဘၣ်ဒီးစဲးအဂီၢ်န့ၣ် ကဘၣ်ကတဲာ်ကတီၤဃာ်အသးလီၤ. အဃိသတးဒီးဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လံာ်လဲၢ်လၢဖးဝဲသ့ၣ်တဖၣ်စ့ၢ်ကီး ကတိၢ်န့ၢ်ဖံးဃာ်ဝဲ, ဒီးတုၤလၢတၢ်ဒီးစဲးအဆၢကတီၢ်န့ၣ် အဝဲသ့ၣ်ကသ့ၣ်နီၣ်ထီၣ်က့ၤဝဲဒၣ်လံာ်လဲၢ်သ့ၣ်တဖၣ်ခဲလၢာ်ခဲဆ့, ဒီးစဲးဝဲကဘၣ်ဂ့ၤဂ့ၤဘၣ်ဘၣ်ဒီးကဖျိထီၣ်ပှဲၤဒီးတၢ်လၤကပီၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢ ပဖိမုၣ်ဖိခွါလၢအိၣ်လီၤတဲာ်လၢကဘၣ်ဒီးစဲးဒ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပသ့ၣ်ညါဘၣ်လၢလံာ်စီဆှံကၠိသ့ၣ်တဖၣ်န့ၣ် အိၣ်ဒီးတၢ်ပျၢ်ကၠိသ့ၣ်တဖၣ်တနီၤလံ, တနီၤန့ၣ် တအိၣ်ဒံးဝဲဒၣ်လၢကမၤတၢ်ပျၢ်ကၠိစ့ၢ်ကီးန့ၣ်လီၤ. အဃိသတးဒီးကၠိလၢ ကအိၣ်အိၣ်ဒီးတၢ်ကတဲာ်ကတီၤလၢကပျၢ်ကၠိသ့ၣ်တဖၣ်အဂီၢ်စ့ၢ်ကီး ပဃ့ဘါထုကဖၣ်န့ၣ်လီၤ. ဝံသးစူၤသးကညီၤမၤစၢၤဘၣ် ဒ်သိးအဝဲသ့ၣ်အတၢ်ပျၢ်ကၠိ အတၢ်သုးတၢ်ကျဲၤသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်တြီမၤတံာ်တာ် ကပူၤဖျဲးဒီးတၢ်ကီတၢ်ခဲကသ့အဂီၢ်စ့ၢ်ကီး ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလီၤ. ဒီးမ့ၢ်စ့ၢ်ကီး ခရံာ်ဖိဟံၣ်ဖိဃီဖိသ့ၣ်တဖၣ်လၢထီဘိ မၤလၤကပီၤကစၢ် မိၢ်လၢမိၢ်အလီၢ် ပၢ်လၢပၢ်အလီၢ် ဖိလၢဖိအလီၢ်စ့ၢ်ကီးန့ၣ်လီၤ. အဃိတၢ်ဘျုးဒိၣ်မးလီၤ. အဝဲသ့ၣ်အိၣ်ဒီးအစုတၢ်ဖံးတၢ်မၤလၢကစၢ်ဟ့ၣ်န့ၢ်သါအီၤသ့ၣ်တဖၣ်န့ၣ်လီၤ. တဒ်သိးဘၣ်, တနီၤမၤတၢ်လၢကသ့ၣ်ကဆီလၢက့ပူၤပှၢ်ပူၤ, တနီၤမၤတၢ်လၢသိလ့ၣ်တၢ်ဖံးတၢ်မၤ, တနီၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ, တနီၤထူစံာ်လိာ်ပှဲၤ, တနီၤမၤကိၣ်ဘၣ်တၢ်ဖံးတၢ်မၤ, တနီၤမၤတၢ်လၢ company, တနီၤမၤတၢ်လၢပဒိၣ်တၢ်ဖံးတၢ်မၤ, ဒီးအိၣ်ဝဲဒၣ်န့ၣ်လီၤ. လၢ NGO, INGO တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ကယဲၢ် နဖိနလံၤ ဟံၣ်ဒူၣ်ဃီထၢ အတၢ်ဖံးတၢ်မၤသ့ၣ်တဖၣ် တခါဘၣ်တခါ ကလဲၤအသးဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ဆၢကတီၢ်မံၤဘၣ်န့ၣ် အဝဲသ့ၣ်ကမၤန့ၢ်အဘူးအလဲအသူအသး ပှဲၤဒီးတၢ်သးခုဒီးအဝဲသ့ၣ်ကအိၣ်ဒီးတၢ်စံးဘျုးကစၢ်ဖးဒိၣ်ဖးဒိၣ်ကသ့အဂီၢ်န့ၣ် ပဆၢဂ့ၤဟံၣ်ဒူၣ်ဃီထၢကိးဒူၣ်ဒဲး လၢတၢ်ဖံးအီၣ်မၤအီၣ်အကျိၤအကွာ်အပူၤစ့ၢ်ကီးန့ၣ်လီၤ. ဖိမုၣ်ဖိခွါ သူၣ်ဘီၣ်သးစၢ် မိၢ်သးစၢ် ပၢ်သးစၢ်တနီၤ အိၣ်ဝဲဒၣ် ဘၣ်လဲၤဖံးလဲၤမၤတၢ်လၢ ထံဂၤကီၢ်ဂၤအိၣ်ဝဲဒၣ်န့ၣ်လီၤ. အဝဲသ့ၣ်အိၣ်ယံၤဒီးဟံၣ်ဃီ အိၣ်ယံၤဒီးခရံာ်တၢ်အိၣ်ဖှိၣ်အဃိသတးဒီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. တပူၤအိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး, ကတီဒီးဟံၣ်ဃီ ကတီဒီးခရံာ်တၢ်အိၣ်ဖှိၣ် ကတီဒီးကစၢ်ယွၤ, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤလၢအတၢ်အိၣ်မူပူၤ, ကကဲထီၣ်တၢ်လၤကပီၤလၢပှၤလၢတသ့ၣ်ညါကစၢ်သ့ၣ်တဖၣ်အမဲာ်ညါကသ့အဂီၢ်စ့ၢ်ကီး, ပၢပၢဘၣ်ဖိမုၣ်ဖိခွါဒ်န့ၣ်သ့ၣ်တဖၣ်စ့ၢ်ကီး ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်လီၤ. ခံခါ ဒုးပလဲၤတတုၤဘၣ် အူယဲၢ်ဒီးမ့ၢ်အဘူးကတၢၢ်လီၤ. ဒီးပသရၣ်ဒိၣ် ဒီးသရၣ် Diamond သရၣ်မုၣ်ခုၣ်ဆၢခုၣ်သ့ၣ်တဖၣ် အိၣ်ဒီးတၢ်သုးတၢ်ကျဲၤလၢကဒိးလဲဟံၣ် ဒီးကလဲၤဆီလီၤအသးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲသ့ၣ်အတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် ကမ့ၢ်တၢ်ဘၣ်ကစၢ်အသး, ကမ့ၢ်တၢ်ဟဲလၢကစၢ်, ဒီးတၢ်ခဲလၢာ်န့ၣ်ကဘၣ်လီၢ်ဘၣ်စးဝဲ, ဒီးအဝဲသ့ၣ်ကစးထီၣ်ဘၣ်ဝဲ တီၤဘျီကၠိကသ့အဂီၢ်, ဆိၣ်ဂ့ၤမၤစၢၤဘၣ်အဝဲသ့ၣ်အတၢ်သုးတၢ်ကျဲၤ ကိးခါဒဲးစ့ၢ်ကီးမ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ဒီးလၢအဝဲသ့ၣ်အဟီၣ်ခိၣ်အကရၢၢ်အပူၤန့ၣ် ဘှီထီၣ်တီၤဘျီကၠိကန့ၢ်ကသ့အဂီၢ်စ့ၢ်ကီး ဆၢကတီၢ်မ့ၢ်ဘၣ်န့ၣ် ပနာ်လၢကစၢ်ကသုးကျဲၤတၢ်အဂ့ၤကတၢၢ်အဃိ ပစံးဘျုးဆိပာ်ဆၢကစၢ်လၢတၢ်သုးတၢ်ကျဲၤတခါအံၤအဂီၢ်စ့ၢ်ကီးန့ၣ်လီၤ. ဒီးလၢခရံာ်တၢ်အိၣ်ဖှိၣ်အပူၤကိးဂီၤဒဲး ပအိၣ်ဒီး ဂီၤထၢၣ်သၢတၢ်ဘူၣ်တၢ်ဘါအဃိသတးဒီး ပဘူၣ်ထီၣ်ဘါထီၣ်ကစၢ်, ပဘူၣ်ထီၣ်ဘါထီၣ်ဘၣ်ကစၢ်လၢဂီၤထၢၣ်သၢ ပစးထီၣ်ဘၣ်ပမုၢ်နံၤကိးနံၤဒဲးလၢကစၢ်အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်ဖိလံၤသ့ၣ်တဖၣ် လၢဟံၣ်လၢဃီလၢသရိာ်စိမိၤ လၢတၢ်လီၢ်အယံၤသ့ၣ်တဖၣ်ခဲလၢာ်ခဲဆ့ ခီဖျိလၢပစးထီၣ်ဘၣ်မုၢ်နံၤမုၢ်သီဒီးကစၢ်အဃိ ပကအိၣ်ဒီးတၢ်သးခုလၢကစၢ်အပူၤ, ဒီးပကပျဲကစၢ်ပၢပှဲၤပှၤလၢပတၢ်လဲၤ လၢပတၢ်အိၣ်မူပူၤကသ့အဂီၢ်စ့ၢ်ကီး ပၢပှဲၤဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤ ဒ်အမ့ၢ်နမုၢ်နံၤစီဆှံအသိးဒီး အိၣ်ဒီးဂီၤခီခဲအံၤ တၢ်ဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ်လီၤ. ဒီးတကးဒံးဘၣ် 7 နၣ်ရံၣ်အိၣ်ဒီးတၢ်အုၣ်သးအဆၢကတီၢ် အနၣ်ရံၣ် 10 မုၢ်ထူၣ်တၢ်ဘါ, ဒီးဟါခီလီၤ 4 နၣ်ရံၣ်အိၣ်ဒီးသးစၢ်တၢ်ဘူၣ်တၢ်ဘါတကးဒံးဘၣ် 6 နၣ်ရံၣ်အိၣ်စ့ၢ်ကီးဒီးပၢ်သ့ၣ်တဖၣ် မၤလိလံာ်စီဆှံအတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်မူဘၣ်ဒါသ့ၣ်တဖၣ် ကိးဒံကိးဂၤဒဲး, သရၣ်သမါလၢကဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး ဟ့ၣ်အဝဲသ့ၣ်ထးခိၣ်အထူးအစီ, ကတိၤတၢ်ခီဖျိအဝဲသ့ၣ်ဒီးသူအဝဲသ့ၣ်ဒိၣ်ဒိၣ်မုၢ်မုၢ် မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးမုၢ်ဟးထီၣ်ကိးနွံဒဲးန့ၣ် ပအိၣ်စ့ၢ်ကီးဒီးပိာ်မုၣ်ကရၢတၢ်ထုကဖၣ်တဲာ်နံၤစ့ၢ်ကီးန့ၣ်လီၤ. န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ် ကယဲၢ်ပှၤလၢနုာ်လီၤတၢ်ထုကဖၣ်သ့ၣ်တဖၣ်စ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢပာ်စီဆှံသးနီၢ်နီၢ်ဒီး အဝဲသ့ၣ်တဂၤဘၣ်တဂၤအတၢ်ထုကဖၣ်န့ၣ် ကမ့ၢ်တၢ်လုၢ်မူစီဆှံလၢထီၣ်ဘးလၢကစၢ်အအိၣ်, ဒီးကကၢကီၣ်ဒီးတၢ်ဆိၣ်ဂ့ၤလၢကစၢ်ကတဲာ်ကတီၤသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. ပအိၣ်ဒီးပဖိမုၣ်လၢပၢၤလီၢ်ဆ့ၣ်နီၤ, မ့ၢ်ပှၤမၤတၢ်သးခုကစီၣ်, မ့ၢ်ပှၤသဘျ့, အဝဲအိၣ်ဒီးတၢ်တိာ်သ့ၣ်တဖၣ်, တၢ်သုးတၢ်ကျဲၤသ့ၣ်တဖၣ်လီၤ. မၤလၢပှဲၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ပစံးဘျုးဘၣ်ကစၢ်သးဘိဒိၣ်မးလၢ ထီဘိထီဘိ ပသရၣ်ဒိၣ်စ့ၢ်ကီးအဝဲ ပတၢ်အိၣ်ဖှိၣ်သရၣ်မ့ၢ်တအိၣ်အဆၢကတီၢ် အဝဲဟ့ၣ်လီၤအဆၢကတီၢ်ဒီးဟဲမၤစၢၤပှၤထီဘိတဘိယူၢ်ဃီလီၤ. ဆိၣ်ဂ့ၤဘၣ်သရၣ်ဒိၣ်လၢခၢကၢၢ်ကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, နမ့ၢ်ကစၢ်လၢအမူဝဲဒီးသ့တၢ်လၢာ်လီၤ. ပမ့ၢ်နဖိဂံၢ်စၢ်သ့ၣ်တဖၣ်လီၤ. ပအိၣ်ဒီးသးအတၢ်ဃ့သ့ၣ်တဖၣ်အါမးလီၤ. ဘၣ်ဆၣ်ဒီးပတၢ်ဃ့သ့ၣ်တဖၣ်န့ၣ် တချုးလၢပဃ့ဒံးဒၣ်လဲာ် နထံၣ်ဒီးနသ့ၣ်ညါ ဒီးနအိၣ်ဒီးတၢ်ကတဲာ်ကတီၤလၢနကဆိၣ်ဂ့ၤပှၤအဆင်သင့်လီၤ. အဃိသတးဒီးပစံးဘျုးနၤဒိၣ်မးလီၤ. ဝံသးစူၤကွၢ်ကပာ်ကွံာ်ကယဲၢ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, မၤလၢပှဲၤပတၢ်ဃ့ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ, ပဃ့ကညးနၤဒီးစံးဘျုးနၤလၢတၢ်ခဲလၢာ်အဃိလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်ဆိၣ်စိၤဃၣ်လီၤ. အၤမ့ၣ်. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ် တၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢပကစၢ်ကလုၢ်ကထါ ဃုာ်ဒီးတၢ်ထုကဖၣ်အလၢပှဲၤလၢကစၢ်ခီၣ်ထံးမဲာ်ညါ, ဃုာ်ဒီးပသရၣ်လၢတၢ်လဲၤတၢ်က့ၤတၢ်ဖံးတၢ်မၤ မုၢ်ဂီၤနၣ်ရံၣ်လၢကစၢ်ခီၣ်ထံးမဲာ်ညါ လၢပဟဲသုးဘူးဃီၤပသးလၢကစၢ်ခီၣ်ထံးမဲာ်ညါ လၢကစၢ်ခီၣ်ထံးတဂၤလၢ်လၢ် တၢ်အိၣ်မူအလိၤ ဃုာ်ဒီးပလိၣ်တုၤဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.